ဆၢကတီၢ်လၢပၢ်သရၣ်ဒိၣ်အနညိၣ်စုပူၤနီၤ. ဟါလၢဂ့ၤကိးဂၤဒဲးလီၤ, ဂီၤလၢဂ့ၤကိးဂၤဒဲးလီၤ. ယဲယပၢၢ်လီၤတဆိဘၣ်, ယနၤတခီန့ၣ် မ့ၢ်ဘၣ်တဲန့ၣ် ဝဲပမံဆိဒီးပပၢၢ်လီၤဆိလီၤမ့ၢ်, တၢ်ဝဲတၢ်ခဲလၢယဂီၢ်တအိၣ်ဘၣ်. ပဒ်ပသရၣ်အါဘံ အဝဲဃ့ကညးဝဲ request ပှၤဆိဝဲအသိးန့ၣ်ဘၣ်နီၤ, မုၢ်တဂီၤညါန့ၣ် ပကမၤလိသကိးဘၣ်ဃးဒီးတၢ်သးခုကစီၣ်အတၢ်မၤန့ၣ် မ့ၢ်တၢ်လၢအကါဒိၣ်လီၤ. ပှၤခရံာ်ဖိတၢ်အိၣ်မူအခီပညီန့ၣ်မ့ၢ်ဒၣ် တၢ်သးခုကစီၣ်လီၤ. အဝဲသ့ၣ်ပကဘၣ်မၤတၢ်သးခုကစီၣ်ကိးနီၢ်ဂၤဒဲး, ဝဲပဘျၢထံခရံာ်ဖိအခိၣ်အနၢ်လၢညါတဂၤ အနၣ်ရံၣ်ခိၣ်ကျၢၢ်လၢမ့ၢ်ဝဲဒၣ် Daniel Lodge, Daniel Lodge တဲဝဲဒၣ်ဒ်အံၤ, Every Baptist member must be a missionary. ပှၤဘျၢထံခရံာ်ဖိခဲလၢာ်န့ၣ် ကဘၣ်မ့ၢ်ဝဲဒၣ် missionary လီၤ. Every Baptist church a missionary church. တၢ်အိၣ်ဖှိၣ်ကိးဖုဒဲး ဘျၢထံခရံာ်ဖိတၢ်အိၣ်ဖှိၣ်ကဘၣ်မ့ၢ်ဝဲဒၣ် တၢ်အိၣ်ဖှိၣ်လၢစိာ်တၢ်သးခုကစီၣ်လီၤ. လံာ်စီဆှံအဆၢလၢ ယပာ်လီၤန့ၣ်မ့ၢ်ဝဲဒၣ်လံာ်မးသဲ 28 အဆၢဖိ 19 တုၤလၢ 20, လံာ်မးသဲ 28 အဆၢဖိ 19 တုၤလၢ 20, လံာ်မၢ်ကူး 16, 15, 16 အီၤ, ဒီးလံာ်ရိမ့ၤ 10 အဆၢဖိ 13 တုၤလၢ 17, တဂီၤညါန့ၣ် လံာ်ရိမ့ၤ 10, 13, 17 န့ၣ် ယပာ်လီၤ လံာ်စီဆှံအဆၢသ့ၣ်တဖၣ်န့ၣ်လီၤ. တမ့ၢ်ကွဲးနီၣ်ကွဲးဃါဒီး အဆိကမိၣ်လံာ်စီဆှံအဆၢသ့ၣ်တဖၣ်န့ၣ် သုဖးညီနုၢ်လီၤ. မ့ၢ်တၢ်ကီတၢ်ခဲဘၣ်. တၢ်ကတိၤလၢညါန့ၣ် တၢ်ဒုးနၢ်ဟူဆှၢလီၤ ဆှၢဃီၤခရံာ်တၢ်သးခုကစီၣ်ဆူတၢ်သမူလီၤမၢ်သ့ၣ်တဖၣ်အအိၣ်န့ၣ် မ့ၢ်တၢ်လၢအကါဒိၣ်သပှၢ်တၢၢ်န့ၣ်လီၤ. အဂ့ၢ်ဒ်အံၤ, သးသမူသ့ၣ်တဖၣ်န့ၣ် အလုၢ်အပှ့ၤဒိၣ်နီၢ်မးန့ၣ်လီၤ. အဝဲန့ၣ် ကစၢ်ခရံာ်တဲဘၣ်ပှၤလၢလံာ်မးသဲ 16 ဆၢဖိ 26 န့ၣ်, နမ့ၢ်မၤန့ၢ်ဟီၣ်ခိၣ်ဒီဘ့ၣ်ညါ ဒီဖျၢၣ်ညါသနာ်က့န့ၣ် နသးသမူမ့ၢ်လီၤမၢ်န့ၣ် နကပှ့ၤက့ၤအီၤလၢမနုၤတမံၤလဲၣ်. ကစၢ်ခရံာ်ပာ်လုၢ်ပာ်ပှ့ၤသးသမူအဃိန့ၣ် အဝဲစ့ၢ်ကီးပကဘၣ်ပာ်လုၢ်ပာ်ပှ့ၤ တၢ်သးခုကစီၣ်လီၤ. ယဲဒၣ် ယထီၣ် M.Div လၢ MIT အခါန့ၣ် ယကွဲးယ thesis န့ၣ် တၢ်သးခုကစီၣ်ထီၣ်, လၢခံယလဲၤထီၣ်လၢ Philippines ယလဲၤမၤယ doctorate degree သနာ်က့န့ၣ် ယကွဲးဒၣ်တၢ်သးခုကစီၣ်လီၤ. ပဘၣ်မၤတၢ်သးခုကစီၣ်ဒ်လဲၣ်. ဘၣ်မနုၤအဃိပဘၣ်မၤတၢ်သးခုကစီၣ်သ့ၣ်တဖၣ်န့ၣ် မ့ၢ်တဲန့ၣ် ယဲ တသ့ဖဲသ့န့ၣ် ယ specialize လၢတၢ်သးခုကစီၣ်အဖီၣ် ဘၣ်ဆၣ်သနာ်က့န့ၣ် ယမ့တမ့ၢ်ပှၤတဂၤလၢ အလၢပှဲၤလၢတၢ်သးခုကစီၣ်သနာ်က့န့ၣ် ယဲယဟ့ၣ်သဆၣ်လီၤပှၤအခံ ပှၤကမၤတၢ်သးခုကစီၣ်ဒီး ယဲစ့ၢ်ကီးတသ့ဖဲသ့ ယမၤစ့ၢ်ကီးန့ၣ်လီၤ. ကစၢ်ယ့ၣ်ၡူးခရံာ်စံးဝဲဒၣ်ဒ်အံၤ, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်ကျဲ, တၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်လၢယၤဘၣ်ဒီး ပှၤတဟဲဘၣ်ဆူပၢ်အိၣ်နီတဂၤဘၣ်. လံာ်ယိၤဟၣ် 14 ဆၢဖိ 6, ကစၢ်ယ့ၣ်ၡူးခရံာ်န့ၣ်မ့ၢ်ကျဲဆူမူခိၣ်ထဲတဘိလီၤ. ကျဲအဂၤတအိၣ်ဘၣ်. တၢ်မ့ၢ်တၢ်တီလီၤ. ပှၤမၤပှၤဃုတၢ်မ့ၢ်တၢ်တီ, ဝဲပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ်မ့ၢ်ဝဲတၢ်မ့ၢ်တၢ်တီလီၤ. I am the way, the truth, and the life. တၢ်မူထူယိာ်, ကစၢ်ယ့ၣ်ၡူးခရံာ်မ့ၢ်တၢ်မူလီၤ. မ့တမ့ၢ်လၢယၤဘၣ်န့ၣ် ပှၤလဲၤဆူပၢ်အိၣ်တသ့နီတဂၤဘၣ်. ပမၤလိဘၣ်ဘၣ်ဃးလၢ ဗုဒ္ဓဘာသာ Buddhist အတၢ်ဘူၣ်တၢ်ဘါသ့ၣ်တဖၣ်န့ၣ် ပထံၣ်ဘၣ်လၢ ပှၤသ့ၣ်တဖၣ်န့ၣ် ကျဲးစၢးဝဲမနုၤယၤ လၢ ခရံာ်ဗုဒ္ဓဘာသာကဲလီၤပှၤလၢမၤ ဗုဒ္ဓဘာသာတၢ်ဘူၣ်တၢ်ဘါ အခိၣ်ကျၢၢ်သ့ၣ်တဖၣ်ဒ်သိး သီခါသ့ၣ်တဖၣ် ကၠီၣ်သရၣ် ဂ့ၤမနုၤညါ ထီၣ်ဘးမနုၤညါ ဘၣ်ဆၣ်သနာ်က့န့ၣ် ပှၤဝဲန့ၣ် သီခါတဂၤန့ၣ် တဘျီန့ၣ် ဒိးဝဲဒၣ် ချံတဘ့ၣ်, အချံန့ၣ် သးကလီၤဘျၢတဘျီ အဝဲလဲၤထဲးဘၣ်ဝဲဒၣ်လၢကၠၢ် ကီတကီဘၣ်ဖဲလဲၣ်, တၢ်တခါန့ၣ် ထဲးဘၣ်တဘျီဝဲဒီး တၢ်လၢပှၤ Buddhist ဖိသ့ၣ်တဖၣ်န့ၣ် နတဘၣ်မၤသံတၢ်အသးဘၣ်. နမ့ၢ်မၤသံတၢ်အသး ခါခါန့ၣ် ဆၣ်ဖိကီၢ်ဖိအသးမ့ၢ် ပှၤကညီအသးမ့ၢ်ဂ့ၤ နမ့ၢ်မၤသံ တၢ်မုာ်တၢ်ဘှီး တပံၢ်တမၤဒၣ်လဲာ်န့ၣ် ကဲလဲၤထဲးဘၣ်လၢကၠၢ်တဘျီဒီး ပှၤန့ၣ်သံန့ၣ် သီခါဖးဒိၣ်ဝဲန့ၣ် လဲၤကဲလီၤလၢနဂါဖးဒိၣ်တဘိဝဲဒၣ် အသီကစီၤပၤဝဲန့ၣ် မၤသံအပုၢ် 99 ဂၤ, မၤသံအပုၢ် 99 ဂၤ ဒ်သိးကကဲဘၣ်စီၤပၤန့ၣ်မး, ပှၤန့ၣ်သနာ်က့န့ၣ် လၢခံမၤတၢ်ဂ့ၤတၢ်ဝါအီၤ မ့ၢ်လၢတၢ်အၢတၢ်သီအါအဃိန့ၣ် အဝဲ မၤဘူၣ်မၤတီၢ်ကၠိ, မၤဘူၣ်မၤတီၢ်သီခါဖၠၣ်သ့ၣ်တဖၣ်, မၤဘူၣ်မၤတီၢ်ရ့ၣ်ကီၢ်သ့ၣ်တဖၣ်, မၤဘူၣ်မၤတီၢ်ဝဲဒၣ် တၢ်မနုၤမနုၤသ့ၣ်တဖၣ်န့ၣ် 84000 ဝဲ, ဘၣ်ဆၣ်သနာ်က့န့ၣ် ပှၤန့ၣ်သံသနာ်က့န့ၣ် ကဲလီၤလၢကလီၤဖးဒိၣ်တဘိဝဲန့ၣ်, အဃိန့ၣ်ဒီး အိၣ်ဒီးစီၤပၤအမါအိၣ်တဂၤ, စီၤပၤအမါဝဲန့ၣ်န့ၣ် အဝဲ မၤဘူၣ်မၤတီၢ်တၢ် ထံကီၢ်တဝာ်ညါ, ထံကီၢ်တဝာ်န့ၣ် မၤဘူၣ်မၤတီၢ်ဝဲ ဘၣ်ဆၣ်လၢ ဗုဒ္ဓအစိၤန့ၣ်မ့ၢ်နီၤ, ဂေါတမဗုဒ္ဓအစိၤန့ၣ် ပှၤဟ့ၣ်အီၤဘွဲ့, အဝဲမ့ၢ်ပှၤမၤဘူၣ်တၢ်အါကတၢၢ်မး, နီၢ်ပၤမုၣ်ဝဲန့ၣ် သံသနာ်က့န့ၣ် အဝဲ လဲၤဆူလရာ်အိၣ်ထီၣ်, တၢ်အဃိသတးတၢ်ရဲၣ်န့ၣ် တၢ်လၢနတၢ်ဂ့ၤတၢ်ဝါန့ၣ် ဆှၢနၤဆူမူခိၣ်ဘီမုၢ်တန့ၢ်မ့ၢ်နီၤ, ပှၤပကစၢ်ယ့ၣ်ၡူးခရံာ်တဲဝဲ, မ့တမ့ၢ်သါဘၣ်န့ၣ် သုဟဲဆူပၢ်အိၣ်တသ့ဘၣ်. အဃိန့ၣ် ကစၢ်ခရံာ်စံးဝဲဒၣ် တၢ်ဝဲန့ၣ်န့ၣ် အလီၢ်အိၣ်သပှၢ်တၢၢ်လၢ ပှၤခရံာ်ဖိသ့ၣ်တဖၣ်ကဘၣ်မ့ၢ် ပှၤဂဲၤလိာ်လၢတၢ်ဆှၢလီၤ တၢ်သးခုကစီၣ်ဆူ ပှၤလၢတနၢ်ဟူသ့ၣ်ညါဘၣ် ခရံာ်တၢ်သးခုကစီၣ်သ့ၣ်တဖၣ် အအိၣ်န့ၣ်လီၤ. တၢ်သမူမ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်ဒိၣ်မး, မ့ၢ်တဒိးန့ၢ်ဘၣ်ခရံာ်န့ၣ် ကလီၤမၢ်ကွံာ်ဝဲလီၤထူလီၤယိာ်န့ၣ်လီၤ. အဃိန့ၣ် ပဝဲပှၤဘျၢထံခရံာ်ဖိမ့ၢ်ဂ့ၤ, ပှၤခရံာ်ဖိတဂၤအံၤတဂၤအံၤမ့ၢ်နီၤ, ပဘၣ်မ့ၢ်ပှၤသ့ၣ်တဖၣ်လၢ လဲၤလၢနီၢ်ကစၢ်မ့ၢ်သ့ဒီးလဲၤလီၤ. လဲၤမ့ၢ်တသ့န့ၣ် ပကဘၣ်ဆှၢလီၤလီၤ. ပဘၣ်ဆှၢလီၤပှၤမၤတၢ်သးခုကစီၣ်သ့ၣ်တဖၣ်ဆူ တၢ်လီၢ်လၢအလိၣ်ဘၣ်သ့ၣ်တဖၣ်န့ၣ်မ့ၢ်နီၤ. ကလီးစဲ 1 အဆၢဖိ 12, 14 န့ၣ် တဲဘၣ်ပှၤလၢ ဒီးစံးထီၣ်ပတြၢၤပၢ်န့ၣ် အဘျုးအဖှိၣ်လၢအဒုးကဲပှၤလၢ ပှၤဂ့ၤန့ၢ် ပှၤန့ၢ်ဃုာ်တၢ်န့ၢ်သါ ဘၣ်ဃးဒီးပာ်စီဆှံလၢတၢ်ကပီၤအပူၤ, ဒီးဟံးထီၣ်က့ၤပှၤလၢတၢ်ခံးအစိကမီၤ, ဒီးလဲၤက့ၤပလီၢ်ဆူအဖိခွါလၢအအဲၣ်အီၤတဂၤအဘီအမုၢ်အပူၤလီၤ. လၢအဝဲဒၣ်အပူၤ ပဘၣ်တၢ်ပှ့ၤက့ၤပှၤ တၢ်ပျၢ်ပတၢ်ဒဲးဘးလီၤ. ကစၢ်ယ့ၣ်ၡူးခရံာ်အဝဲ ခီဖျိလၢအသွံၣ်စီဆှံအဃိန့ၣ် ပှ့ၤက့ၤပှၤ ဒိးန့ၢ်ဘၣ်တၢ်ပျၢ်ပတၢ်ဒဲးဘး. အဃိသတးဒီး ကစၢ်ခရံာ်တဲဘၣ်ပှၤလၢ ဒ်မးသဲ 18:19, 20 န့ၣ် လဲၤဒုးကဲထီၣ်ပှၤကလုာ်သ့ၣ်တဖၣ်ခဲလၢာ်လၢယပျဲၢ်ယဘီၣ် ဒီးဘျၢအီၤလၢပၢ်ကစၢ်အမံၤ, ဖိကစၢ်, သးစီဆှံကစၢ်အမံၤ, ဒီးသိၣ်လိသီလိအတၢ်လၢယမၤလိာ်သုသ့ၣ်တဖၣ်န့ၣ်, လံာ်မၢ်ကူး 16 အဆၢဖိ 15 သနာ်က့ တဲဝဲလၢပကဘၣ် တၢ်စံၣ်တဲၤတဲလီၤတၢ်သးခုကစီၣ်ဆူ တၢ်ဘၣ်တ့ကိးနီၢ်ဂၤဒဲး. အဃိန့ၣ် ပကဘၣ်မၤတၢ်သးခုကစီၣ်လီၤ. လံာ်ရိမ့ၤ 10 အဆၢဖိ 13, 17 တဲဘၣ်ပှၤလၢ ပှၤလၢကိးထီၣ်ကစၢ်ယ့ၣ်ၡူးခရံာ်အမံၤတဂၤလၢ်လၢ်န့ၣ် ကတုၤလၢတၢ်က့ၤခီၣ်က့ၤအီၤလီၤ. ပှၤကကိးထီၣ်ဝဲန့ၣ် မ့ၢ်တနာ်ဝဲဘၣ်ဒီး သးကလဲၤကိးထီၣ်ဝဲဒ်လဲၣ်. လၢကနာ်ဝဲအဂီၢ်ဝဲန့ၣ် ကဘၣ်နၢ်ဟူဝဲအဂီၢ်နီၤ. ပှၤဆှၢလီၤတၢ်မ့ၢ်တအိၣ်အီၤန့ၣ် မတၤကလဲၤလဲၣ်. ပှၤမ့ၢ်တလဲၤန့ၣ် မတၤကစံၣ်တဲၤတဲလီၤတၢ်လဲၣ်. အဃိသတးဒီး ပှၤလၢအမၤတၢ်သးခုကစီၣ်သ့ၣ်တဖၣ်န့ၣ် အခီၣ်န့ၣ်ဃံလၤဝဲဒၣ် ဒိၣ်မးန့ၣ်လီၤ. အဝဲန့ၣ်မ့ၢ်တၢ်သးခုကစီၣ်တၢ်ဖံးတၢ်မၤလၢကစၢ်တရူးဘၣ်နီၤ. ပဝဲလၢပထံၣ်န့ၢ်တ့ၢ်လံတၢ်ကပီၤခီဖျိတၢ်သးခုကစီၣ်သ့ၣ်တဖၣ်န့ၣ် ပှၤတၢ်ဟ့ၣ်လီၤပှၤတၢ်ကလုၢ်လၢပကဘၣ်မၤတၢ်သးခုကစီၣ်ဒီး ပအိၣ်ဒီးတၢ်ခွဲးတၢ်ယာ် ဘၣ်အဂ့ၤဘၣ်လၢ ပကဒုးထံၣ်သးသမူ လၢတၢ်ဃံးကျါသ့ၣ်တဖၣ်ကထံၣ်ဘၣ်က့ၤတၢ်ကပီၤဒီးကထူၣ်ဖျဲးထီၣ်ကွံာ်လၢ တၢ်ခံးတၢ်နၤအပူၤန့ၣ်လီၤ. အဝဲမ့ၢ်တၢ်ခွဲးတၢ်ယာ်လၢပဂီၢ်လီၤ. မူခိၣ်ကလူးသ့ၣ်တဖၣ်န့ၣ် တန့ၢ်ဘၣ်အခွဲးအယာ်လၢကတဲတၢ်သးခုကစီၣ်ဘၣ်. ပှၤလၢတဲတၢ်သးခုကစီၣ် မၤတၢ်သးခုကစီၣ်သ့န့ၣ်မ့ၢ်အဝဲနၤယၤ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်လီၤ. အဃိသတးဒီးအဝဲန့ၣ်မ့ၢ် ဖဲပအိၣ်မူအခါ ပမ့ၢ်သံပတမၤဘၣ်လၢၤဘၣ်. ဖဲပှၤသံလၢ COVID သ့ၣ်တဖၣ်အါမး, ပှၤသံလၢတၢ်ဒုးတၢ်ယၤ, ပှၤသံလၢကလံၤမုၢ်လီၤဖးဒိၣ်သ့ၣ်တဖၣ် နာ်ဂစ် ဟဲလီၤန့ၣ် ပှၤသံအါမး ယဲအံၤဒီပုၢ်ဝဲၢ်ဒၣ်မးသံခံဂၤညါမ့ၢ် ပမ့ၢ်သံခဲကန့ၣ် ပတမၤဘၣ်တၢ်သးခုကစီၣ်လၢၤဘၣ်. အဝဲဖဲဆၢကတီၢ်အိၣ်အခါန့ၣ် ပကဘၣ်မၤလီၤ. လံာ်အ့းဖ့းစူး 2 အဆၢဖိ 8 တုၤလၢ 10 န့ၣ်, အ့းဖ့းစူး 2 8 တုၤလၢ 10 န့ၣ် တဲဘၣ်ပှၤလၢ ဒ်သိးပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ပကျဲးစၢးမၤတန့ၢ်ဘၣ်. ဘၣ်ဆၣ်သနာ်က့န့ၣ် ဖဲပဒိကနၣ်တူၢ်လိာ်တၢ်သးခုကစီၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢမၤတၢ်အဂ့ၤကတၢၢ်လၢခရံာ်အဂီၢ်န့ၣ်လီၤ. အဃိန့ၣ် လၢကလီၤဝါကျိာ်တဲဝဲဒၣ်လၢ We are saved by grace and saved for works. ပဝဲသ့ၣ်တဖၣ်န့ၣ် ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ခီဖျိလၢကစၢ်ယ့ၣ်ၡူးခရံာ်အဘျုးအဖှိၣ်အအိၣ်လီၤ. ဒီးပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ် မ့ၢ်လၢပကမၤတၢ်ဂ့ၤအဂီၢ်လီၤ. ပမ့ၢ်ဟံးန့ၢ်တုၤဒၣ်ဖဲပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ခီဖျိလၢကစၢ်ယွၤအဘျုးအဖှိၣ် တမ့ၢ်လၢပတၢ်ဂ့ၤတၢ်ဝါအဃိဘၣ် ထဲန့ၣ် တဝံၤဒံးဘၣ် ပကဘၣ်မၤတၢ်ဂ့ၤဒံး. အဝဲန့ၣ် အဝဲသ့ၣ်တဖၣ်ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ် ပဘၣ်တၢ်ကတဲာ်ကတီၤပှၤလၢပကမၤတၢ်ဂ့ၤသ့ၣ်တဖၣ်န့ၣ်လီၤ. အဃိန့ၣ် ဘၣ်မနုၤအဃိပဘၣ်မၤတၢ်သးခုကစီၣ်လဲၣ်. ယတၢ်ဂ့ၢ်ခိၣ်တီလၢခံတခါဘၣ်နီၤ. ဘၣ်မနုၤအဃိပဘၣ်မၤတၢ်သးခုကစီၣ်လဲၣ်. တၢတဘီန့ၣ် မ့ၢ်လၢကစၢ်ခရံာ်ဟ့ၣ်လီၤပှၤအကလုၢ် လၢပကဘၣ်မၤန့ၢ်က့ၤသးသမူဆူခရံာ်အအိၣ်အဃိန့ၣ်လီၤ. တၢ်မၢလီၤဖးဒိၣ်ပကိးလၢ The Great Commission လၢဖျါဖဲလံာ်မးသဲ 18, 19, 20, လံာ်မၢ်ကူး 16, 15, 16 န့ၣ်, အဃိန့ၣ် ပကဘၣ်ဒိကနၣ်ကစၢ်ယ့ၣ်ၡူးခရံာ်ကလုၢ်, နမ့ၢ်သုးဖိတဂၤလီၤ. တၢ်ဟ့ၣ်လီၤနၤတၢ်ကလုၢ်လၢနကဘၣ်မၤတၢ်သးခုကစီၣ်လီၤ. နကဘၣ်လဲၤဒုးတၢ်, အဝဲန့ၣ်န့ၣ် နမ့ၢ်တမၤတသ့ဘၣ် နကဘၣ်မၤလီၤ. ယလဲၤလၢဖၣ်ပူၣ်တဘျီ, လဲၤလၢဖၣ်ပူၣ်တဘျီ ယတိၢ်နီၣ်ကလီၤဝါသုးဖိလၢပျၢၤသ့ၣ်တဖၣ် တဂၤနီၣ်ဘၣ်, ဒီးယတဲအီၤဖါတံၢ်, ဖဲယသးစၢ်တစဲးအီၤနီၤ, ယတဲဖါတံၢ်, တၢ်လဲၤခီဖျိလၢကလီၤဝါသုးဖိအခါန့ၣ် နမၤဘၣ်တၢ်မနုၤနၤ, ဃဲတၢ်ဒုးဘၣ်တၢ်မနုၤမတၤဒ်န့ၣ်မ့ၢ်နီၤ, အဝဲတဲဝဲတၢ်လဲၤခီဖျိယကနၣ်မုာ်လိာ်မးလီၤ. ဒီးတၢ်တဲပျဲယၤတၢ်လၢနလဲၤခီဖျိနသးပနီၣ်တသ့အီၤနီၤ မ့ၢ်တၢ်မနုၤလဲၣ်. အဝဲတဲဝဲတဘျီန့ၣ် ပဖီၣ်န့ၢ် Japan သုးခိၣ်ဖိတဂၤနီၤ, Japan သုးခိၣ်ဖိန့ၣ် အဝဲပှၤခရံာ်ဖိလီၤက့ၤဒၣ်, အသးဖိကအိၣ်ဒၣ် 25, 26 နံၣ်လီၤ. သုးခိၣ်ကလီၤဝါသုးခိၣ်ဒီးတဲသးလၢပှၤန့ၣ် သုဘၣ်လဲၤခးသံအီၤနီၤ, ဒီးမၤတဘၣ် ဘၣ်လဲၤခး တၢ်ကလုၢ်ဟဲလီၤတၢ်ဖီခိၣ်န့ၣ်, တၢ်သကိးသၢဂၤ, တၢ်ဘိၣ်ဘံလီၤ Japan ဝဲန့ၣ် သုးခိၣ်ဖိဝဲန့ၣ်အမဲာ်သၣ် လၢတၢ်ကံးညာ်, တၢ်လဲၤတွံၢ်လီၤဆူ သ့ၣ်တခိၣ်ခီၣ်ထံးတၢ်စၢဃာ်, တၢခံသၢဒီး ခးလီၤ ခးဘ့အကနံၤလိၤလိၤန့ၣ်ဒီး Japan သုးဖိန့ၣ်သံလီၤ, သုးခိၣ်န့ၣ်သံလီၤ. တၢ်သးတမုာ်ဘၣ် ပှၤတဂၤန့ၣ် ပှၤခရံာ်ဖိဒီး ပှၤသနာ်က့ဒီး ပှၤသးစၢ်ဖိလီၤ. ဒ်န့ၣ် ကလီၤဝါသုးခိၣ်န့ၣ် ဟ့ၣ်လီၤအကလုၢ်ဝဲပဘၣ်မၤလီၤ. ပှၤသုးဖိသ့ၣ်တဖၣ်ဘၣ်ဒိကနၣ်သုးခိၣ်ဖးဒိၣ်သ့ၣ်တဖၣ်အကလုၢ်လီၤ. ပဝဲသနာ်က့န့ၣ် ပကစၢ်ခရံာ်ဟ့ၣ်လီၤပှၤအကလုၢ် လၢပကဘၣ်မၤတၢ်သးခုကစီၣ်န့ၣ် ပကဘၣ်မၤလီၤ. တၢ်လၢကမၤသးခုနၤအဒိၣ်ကတၢၢ် ဒီးကမၤသးအုးက့ၤနၤအဒိၣ်ကတၢၢ်န့ၣ် မ့ၢ်ဒၣ်နတၢ်ဆၢတဲာ်လၢနကမၤတၢ်သးခုကစီၣ် မ့တမ့ၢ်တမၤဘၣ်အဖီခိၣ်န့ၣ်လီၤ. ဖဲန့ၣ် တၢ်လၢကမၤသးခုက့ၤပှၤဒိၣ်ကတၢၢ် လၢပတၢ်အိၣ်မူလၢတၢ်လီၤစိၤလီၤထီဆၢကတီၢ်န့ၣ် မ့ၢ်အတၢ်ဝဲလီၤ. ပကမၤ ပတမၤနီၤ. ဖဲန့ၣ် ပှၤပာ်စီဆှံဝဲဒၣ် KBTS အတၢ်သူၣ်ထီၣ်လွံၢ်ကထၢတဖျၢၣ်န့ၣ်မး, ပှၤဘၣ်မူဘၣ်ဒါတဂၤတဲယၤသရၣ်ဧၢ, သုကဘၣ် နကဘၣ်ဟဲအီၣ်လီၤ ကလကၤမး, ကဲပှၤကအီၣ်လီၤ, ပကမၤတၢ်စံၣ်လူၤစံၣ်ဖှိၣ် 25 နံၣ်, ဒီးနကဘၣ်ဟဲလီၤ, ဒီးနကဘၣ်ကွဲးန့ၢ်ပှၤ တၢ်ကတိၤ 25 ဖျၢၣ်, တၢ်ကတိၤ 25 ဖျၢၣ်လီၤ. တဂၤန့ၣ် တဂၤ 25 ဖျၢၣ်လီၤ. ပှၤကဘၣ်လဲၤအီၣ်လီၤ, တၢ်ဝဲန့ၣ်အိၣ်ဝဲဒၣ်လွံၢ်ဂၤမး, သရၣ်မုၣ်ဒိၣ်ကရံထၣ်ဒ့ၣ်တဂၤ, သရၣ်ဒိၣ် Doctor ဆၣ်မုၣ်ထီၣ်တဂၤ, သရၣ်ဒိၣ် Doctor ဒိၣ်စ့တဂၤ, ဒီးယၤတဂၤ, ဒီးယဲယကွဲးတၢ်ကတိၤ 25 ဖျၢၣ်ဒ်လဲၣ်န့ၣ် ကွၢ်စိဃီတၢ်ဆူ, ကွၢ်စိဃီတၢ်ဆူ တၢ်လီၤထူလီၤယိာ်အဆၢကတီၢ်ဒီး ဃ့ၢ်တတြီတၢ်အဂ့ၤကတၢၢ်တဂ့ၤ. ပကဘၣ်ကွၢ်စိဃီတၢ်ဆူ တၢ်လီၤထူလီၤယိာ်အဆၢကတီၢ်ဒီး ပကဘၣ်ဃ့ၢ်တတြီတၢ်လီၤ. မ့မ့ၢ်သရၣ်ဒိၣ် Doctor ဒိၣ်စ့ကွဲးဒၣ်လၢ ပကအိၣ်မူဘၣ်တဘျီလီၤ, တဲဒၣ်, ပကအိၣ်မူဘၣ်တဘျီလီၤ. အဃိန့ၣ် ပကဘၣ်ကွဲးတီၢ်ပတၢ်စံၣ်စိၤတဲစိၤအဂ့ၤကတၢၢ်လီၤ. မ့မ့ၢ်လၢသရၣ်ဒီမါဝၤခံဂၤဒီး ယမၤနီၣ်တဘၣ်လီၤ. အဃိသတးဒီး အဝဲန့ၣ်မ့ၢ်တၢ်ခွဲးတၢ်ယာ်လၢပဂီၢ်လၢပကဘၣ်အိၣ်မူဆၢကတီၢ်န့ၣ် ဒ်ကစၢ်ခရံာ်ဟ့ၣ်လီၤပှၤအကလုၢ်ဒီး ပကဘၣ်မၤတၢ်သးခုကစီၣ်. ဒီးခံဘီတဘီန့ၣ် တၢ်မၤန့ၢ်က့ၤသးသမူဆူခရံာ်အအိၣ်န့ၣ် မ့ၢ်ယွၤအတၢ်ကူၣ်ကျဲၤ plan န့ၣ်လီၤ. ကစၢ်ယွၤအတၢ်ကူၣ်ကျဲၤအဒိၣ်ကတၢၢ် လၢပှၤဟီၣ်ခိၣ်ဖိအဂီၢ်န့ၣ် မ့ၢ်လၢပှၤကမၤန့ၢ်က့ၤတၢ်အုၣ်က့ၤခီၣ်က့ၤအဂီၢ်လီၤ. မၤန့ၢ်က့ၤသးသမူဆူခရံာ်အအိၣ်, အန့ၣ်မ့ၢ် ကစၢ်ယွၤအတၢ်အ plan န့ၣ်လီၤ. ခံပ့းတရူး 3 ဆၢဖိ 9 န့ၣ် တဲဘၣ်ပှၤလၢ ဃ့ဘါထုကဖၣ်တၢ်လၢနကဒိးန့ၢ်ဘၣ်ကစၢ်ယွၤအ vision အ plan ဒီးတၢ်နဲၣ်နၤကျဲလၢနတၢ်အိၣ်မူအပူၤထီဘိတက့ၢ်. ခံပ့းတရူး 3 ဆၢဖိ 9 န့ၣ် ကစၢ်ယွၤတဘၣ်သးလၢ ပှၤကလဲၤဆူလရာ်ပူၤနီတဂၤဘၣ်. ပှၤကဟးဂီၤဆူလရာ်ပူၤန့ၣ် ကစၢ်ယွၤတဘၣ်သးနီတဂၤဘၣ်. လၢပှၤဟီၣ်ခိၣ်ဖိဒီးကပီၢ်ယီၤလီၤက့ၤအသး, ဒီးကန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤအဂီၢ်န့ၣ် ဖဲကစၢ်ယွၤအ plan လီၤ. အဃိန့ၣ် ပဝဲသ့ၣ်တဖၣ်အံၤန့ၣ် ပန့ၢ်ဘၣ်တၢ်ခွဲးတၢ်ယာ်ဝဲဘၣ်နီၤ. အဃိန့ၣ် ပကဘၣ်ဃ့ဘါထုကဖၣ်တၢ်လၢပကဒိးန့ၢ်ဘၣ်ကစၢ်ယွၤအ vision, ကစၢ်ယွၤအတၢ်ထံၣ်လၢဟီၣ်ခိၣ်အဂီၢ်ဒ်လဲၣ်, ကစၢ်ယွၤအ plan အတၢ်ရဲၣ်ကျဲၤလၢပဂီၢ်ဒ်လဲၣ်, လၢပတၢ်နဲၣ်ကျဲ ပဘၣ်ဃ့တၢ်ဝဲဘၣ်နီၤ, ပဘၣ်မၤတၢ်မနုၤလဲၣ်. မဟါကတနံၤန့ၣ် သရၣ်မုၣ်ဖိတဂၤကကွဲးဝဲဒၣ်အ thesis လၢ doctorate ဘၣ်နီၤ, အဝဲကမၤဝဲဒၣ် doctorate န့ၣ် အဝဲ interview ယၤ, ဒီးတဲယၤ သရၣ်ဧၢ, နတၢ်အိၣ်မူနတၢ်ဂံၢ်ဆူၣ်ဘါဆူၣ် strength မ့ၢ်နီၤ, strength တၢ်မနုၤလဲၣ်, ဒီးနတၢ်ဂံၢ်စၢ်ဘါစၢ် weakness တၢ်မနုၤလဲၣ်. ယတဲအီၤသရၣ်မုၣ်ဧၢ, ယတၢ်ဂံၢ်ဆူၣ်ဘါဆူၣ်ဒုးတအါဘၣ်နီၤ, မ့မ့ၢ်ယတၢ်ဂံၢ်စၢ်ဘါစၢ်ဒီးအါဘၣ်ဒီး ယတဲနၤတလၢာ်ဘၣ်. မ့မ့ၢ်လၢယ strength လီၤ, ယဆိကမိၣ်ဃုာ်ဘၣ်တဘီခံဘီလီၤဒီး ယတၢ်ဂံၢ်ဆူၣ်ဘါဆူၣ်အအိၣ်ဒၣ်တၢတဘီန့ၣ်, ယဲယမ့ၢ်ပှၤတဂၤလၢ ပျၢ်ဝဲတၢ်ကမၣ်ညီလီၤ, ပျၢ်ဝဲတၢ်ကမၣ်ညီ, ဒီးအခံဘီတဘီန့ၣ် ယတၢ်ဂံၢ်ဆူၣ်ဘါဆူၣ်အဂၤတဘီန့ၣ် ယဲန့ၣ်ထီဘိန့ၣ် ယဃ့ဘါထုကဖၣ်တၢ်လၢကစၢ်လၢကနဲၣ်ယၤကျဲအီၤလီၤ, ယကဘၣ်မၤမနုၤမနုၤသ့ၣ်တဖၣ် ယသ့ၣ်ညါလၢယတၢ်ကူၣ်ဘၣ်ကူၣ်သ့တထီၣ်ဘးအဃိန့ၣ် ယဘၣ်ဃ့ဘါထုကဖၣ်ကစၢ်ယွၤဧၢ, နဲၣ်ယၤကျဲ တၢ်လၢယကဘၣ်မၤမနုၤမနုၤမနုၤ, ဖဲပှၤဃုထၢလီၤယၤလၢကီၢ်နဲၣ်ရွဲၣ်, ပှၤဃုထၢလီၤယၤလၢ Croatia နဲၣ်ရွဲၣ်, မ့ၢ်ယကဘၣ်မၤမ့ၢ်ယတဲတဘၣ်, နမ့ၢ်တနဲၣ်ယၤကျဲန့ၣ် အဃိယဃ့ဘါထုကဖၣ်ထီဘိလၢကစၢ်ယွၤကနဲၣ်ယၤကျဲအဃိန့ၣ်, ကစၢ်ယွၤနဲၣ်ယၤကျဲတခါတခါတခါန့ၣ် ယမၤဘၣ်, ယသးခုထွဲဝဲနီၤ မၤတၢ်သးခုကစီၣ်လၢရခၢၣ်ကီၢ်ပှၤမ့ၣ်အူအကျါန့ၣ် ကစၢ်ယွၤနဲၣ်ယၤကျဲလီၤ. ဒီးပမၤသကိး, ကစၢ်ယွၤနဲၣ်ယၤကျဲတခါတခါဒ်န့ၣ်မ့ၢ်နီၤ. အဃိန့ၣ် ယဲယတဲလၢ ယဲယတၢ်ဂံၢ်ဆူၣ်ဘါဆူၣ်န့ၣ် တဘီခံဘီလီၤ. အိၣ်ဒၣ်ယပျၢ်ဝဲတၢ်ဂံၢ်စၢ်ဘါစၢ်, ပှၤမ့ၣ်အူသ့ၣ်တဖၣ်ဟဲလီၤအိၣ်လၢဝ့ၢ်ပသံး, ဒီးပှၤပာ်အီၤလၢဟံၣ်ဒွဲ border န့ၣ် တဂၤခံဂၤန့ၣ် တဒိကနၣ်တၢ်သိၣ်တၢ်သီဘၣ်. ကဘၣ်သ့တၢ်ဟးလီၤ ကဘၣ်ပၢၢ်လီၤဂီၤဂီၤ တမၤဝဲဘၣ်အဃိန့ၣ်ဒီး ပှၤဟဲဆှၢလီၤဆူယအိၣ်, ပအိၣ်ဖှိၣ်ရိဖှိၣ်, ပကမၤဒ်လဲၣ်. သရၣ်တနီၤနီၤတဲ ပမၤအစ့ၢ်လီၤ, ပမၤအစ့ၢ်ဒီး အဝဲသ့ၣ်မ့ၢ်သးဖျိးလီၤဘၣ် ကၠိဖိဆံးအါန့ၣ်, ကဲသုမ့ၢ်ပစ့ၢ် ပကစ့ၢ်လီၤ, ပတဘါကစၢ်ယ့ၣ်ၡူးခရံာ်လၢၤဘၣ်ဂ့ၤ, ပကစ့ၢ်လီၤ. ဒီးယဲယဒွးတၢ်ဝဲတကဲလီၤမးလဲၣ်, ပှၤဖိသၣ်အိၣ်ဒီးဟဲအိၣ်လၢပအိၣ်ဒီး ပကဘၣ်ဟ့ၣ်အီၤတၢ်ခွဲးတၢ်ယာ်အီၤနီၤ. ဒီးယတဲဘၣ်ပှၤခိၣ်ပှၤနၢ်သ့ၣ်တဖၣ်န့ၣ် ကဲသုမ့ၢ်မၤစ့ၢ်ဒီးစ့ၢ်သု, ဘၣ်ဆၣ်ယဲဒုးယအဲၣ်ဒိး အံးထွဲကွၢ်ထွဲပာ်လၢယဟံၣ်, တလါလီၤ, ယကပာ်ဒီးယကမၤစၢၤက့ၤအဝဲသ့ၣ်မုၢ် တသ့ပယကသိၣ်က့ၤတီက့ၤအဝဲသ့ၣ်မုၢ်, ဒီးပှၤတဲကဲကီၢ်နဲၣ်ရွဲၣ်မ့ၢ်မၤဒီးမၤ, ဒီးယပာ်က့ၤပှၤဖိသၣ်ဝဲဆံးအါလၢယဟံၣ်ဒီး ယကတဲာ်ကတီၤန့ၣ် ယဆှၢအီၤဆူတၢ်အိၣ်ဖှိၣ်တဖုဆံဖုဒ်န့ၣ်, ဒီးဖဲယလဲၤတပူၤလၢ်လၢ် ယကိးအဝဲသ့ၣ်မုၢ်, ခီဖျိဒ်န့ၣ်အဃိန့ၣ် အသကိးခံဂၤလီၤလီၤန့ၣ် ထီၣ်က့ၤလံာ်စီဆှံကၠိန့ၣ်, လဲၤထီၣ်လံာ်စီဆှံကၠိလၢဟီၣ်ကတၢၢ်လံာ်စီဆှံကၠိ, ထီၣ်ဖဲပသံၣ်လံာ်စီဆှံကၠိ, ဒီးယကဲဘၣ်က့ၤတၢ်အိၣ်ဖှိၣ်သရၣ်တုၤလၢမုၢ်မဆါတနံၤညါလီၤ. တဘျီတဘျီန့ၣ် ပဝဲသ့ၣ်တဖၣ်ကစၢ်ယွၤနဲၣ်ပှၤကျဲ ပကဘၣ်မၤမနုၤလဲၣ်. ပှၤတဂၤတၢ်ဂံၢ်စၢ်ဘါစၢ်န့ၣ် ပမ့ၢ်စံၣ်ညီၣ်လိၤလိၤဒုး ထီၣ်တဲာ်လီၤ, ထီၣ်တဲာ်ဒီးအဝဲအတၢ်မူဟးဂီၤလီၤ. တသ့ဘၣ်သ့န့ၣ် ယဲယဃ့တၢ်မၤစၢၤလၢကစၢ်ယွၤဘၣ်, ကဘၣ်မၤတၢ်မနုၤလဲၣ်, ဒီးကစၢ်ယွၤနဲၣ်ယၤကျဲဒ်န့ၣ်လီၤ. တၢ်သၢဝီတဝီန့ၣ် ဘၣ်မနုၤပဘၣ်မၤတၢ်သးခုကစီၣ်လဲၣ်န့ၣ် ခရံာ်အတၢ်အဲၣ်တၢ်ကွံထိၣ်ဂဲၤပှၤ လၢပကမၤတၢ်သးခုကစီၣ်န့ၣ်လီၤ. 2 ကရံၣ်သူး 5 အဆၢဖိ 14 န့ၣ် ကစၢ်ယ့ၣ်ၡူးခရံာ်တၢ်အဲၣ်တၢ်ကွံထိၣ်ဂဲၤပှၤ, The love of Christ constrain me. Constrain တၢ်လၢတၢ်ကတိၤ constrain န့ၣ် ခီမီန့ၣ် နတမၤနအိၣ်တကဲဘၣ်. တၢ်သးခုကစီၣ်တၢ်မၤဝဲန့ၣ် ကစၢ်ခရံာ်အတၢ်အဲၣ်တၢ်ကွံမ့ၢ်ထိၣ်ဂဲၤနၤန့ၣ် နအိၣ်တကဲဘၣ်နကမၤလီၤ. ဒ်ယိၤဟၣ် 3 အဆၢဖိ 16 န့ၣ် သိၣ်လိပှၤလၢကစၢ်ယွၤန့ၣ် အဲၣ်ပှၤဟီၣ်ခိၣ်ဖိခဲလၢာ်လီၤ. တမ့ၢ်ထဲအဲၣ်ဝဲပပှၤကညီတဖုဘၣ်. အဲၣ်ပှၤဟီၣ်ခိၣ်ဖိခဲလၢာ်, ပဝဲလၢပဒိးန့ၢ်ဘၣ်ယွၤအတၢ်အဲၣ်သ့ၣ်တဖၣ်န့ၣ် လၢတၢ်ပာ်ဖျါထီၣ်က့ၤအတၢ်အဲၣ်အဂီၢ်န့ၣ် ပကဘၣ်မၤတၢ်သးခုကစီၣ်စ့ၢ်ကီးန့ၣ်လီၤ. အဃိန့ၣ် ပမၤတၢ်သးခုကစီၣ်အကါဒိၣ်လီၤန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အဝဲမၤဝဲဒၣ်, ဒီးတဲဝဲဒၣ်ပှၤကညီဖိခွါအံၤန့ၣ် ဟဲလီၤလၢဟီၣ်ခိၣ်ချၢ ဒ်သိးဒီးကဃုထံၣ်န့ၢ်က့ၤသးသမူလၢအလီၤမၢ်သ့ၣ်တဖၣ်, ဒီးအုၣ်က့ၤခီၣ်က့ၤအီၤန့ၣ်လီၤ. ကဟ့ၣ်လီၤသးသမူလၢတၢ်ဂ့ၤဝဲလီၤ. အဃိန့ၣ် ယိၤဟၣ် 3 အဆၢ 16 တခါန့ၣ် ဝဲပရူးဘၣ်ကွၢ်ဒဲးလီၤ. ကစၢ်ယ့ၣ်ၡူးခရံာ်အဲၣ်ပှၤဟီၣ်ခိၣ်ဖိခဲလၢာ်, ကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် တဟးဂီၤလၢၤဘၣ်, ဒိးန့ၢ်ဘၣ်တၢ်မူအထူအယိာ်လီၤ. အဃိန့ၣ် ဒ်ပဒိးန့ၢ်ဘၣ်ယွၤအတၢ်အဲၣ်အသိးန့ၣ် ပကဘၣ်ဟ့ၣ်ခီဟ့ၣ်နီၤလီၤဒီးစ့ၢ်ကီးန့ၣ်လီၤ. သရၣ်ဖးဒိၣ် Charles Spurgeon ပဘျၢထံခရံာ်ဖိတၢ်အိၣ်ဖှိၣ်သရၣ်ဖးဒိၣ်တဂၤလီၤ. Charles Spurgeon စံးဝဲဒၣ်ဒ်အံၤ, ပှၤစံးလီၤအသးလၢမ့ၢ်ခရံာ်ဖိဘၣ်ဆၣ် မ့ၢ်တသးဆူၣ်လၢ ကလူးဃုက့ၤသးသမူလီၤမၢ်သ့ၣ်တဖၣ်န့ၣ် တမ့ၢ်ခရံာ်ဖိတံၢ်နီၢ်တဂၤဘၣ်. သရၣ်ဖးဒိၣ် Charles Spurgeon တဲဒၣ်ဝဲန့ၣ် နတဲလီၤသးလၢနမ့ၢ်ခရံာ်ဖိ, နကဲလီၤခရံာ်ဖိအါနံၣ်အါလါ, ဘၣ်ဆၣ်သနာ်က့န့ၣ်ဒီး နမ့ၢ်တမၤန့ၢ်က့ၤသးသမူဆူကစၢ်ခရံာ်အိၣ်နီတဖျၢၣ်ဒုး, နမ့ၢ်တသးစဲလၢနကမၤန့ၢ်က့ၤသးသမူ နသးကညီၤဘၣ်သးသမူသ့ၣ်တဖၣ် နမ့ၢ်တသးကညီၤဘၣ်န့ၣ်, နတဲလီၤသးလၢနမ့ၢ်ခရံာ်ဖိသနာ်က့ နတမ့ၢ်ခရံာ်ဖိဒံးဘၣ်. အဝဲသရၣ်ဖးဒိၣ် Spurgeon အဝဲတဲဝဲဒ်ဒီး အဝဲမၤဝဲအီၤလီၤ. အဃိသတးဒီး ဘၣ်ဃးလၢတၢ်ဂ့ၢ်တခါအံၤန့ၣ် ယဟဲထံၣ်လၢပှၤခရံာ်ဖိအိၣ်အါဂီၢ်ဂီၢ်လၢ တအဲၣ်ဒိးမၤတၢ်သးခုကစီၣ်ဘၣ်. အိၣ်လၢတၢ်လီၢ်ခံကဘၣ်ဘါထုကဖၣ်လၢ သးသမူလီၤမၢ်သ့ၣ်တဖၣ်ဒၣ်လဲာ်န့ၣ် ကၢၣ်ဘါထုကဖၣ်တၢ်အီၤလီၤ. ကဘၣ်ဆှၢလီၤပှၤမၤတၢ်သးခုကစီၣ်သနာ်က့န့ၣ် တၢ်အိၣ်ဖှိၣ်အါဖုန့ၣ် တသ့ဝဲသနာ်က့စီၤ. ခဲလၢပသိးပကျါ ခဲပကထံၣ်ဘၣ်သရၣ်ဒိၣ်ဖူထူ, သရၣ်ဒိၣ်ဖူထူကးကညီစ့ကၤ, သုကထံၣ်ဘၣ်အဝဲ အခိၣ်သးခံဒ်သိးယၤလီၤဘၣ်န့ၣ် အခိၣ်သးအံၤခးလ့ၤလ့ၤဒ်သိးယၤလီၤ. အဝဲတၢ်အိၣ်ဖှိၣ်န့ၣ် တၢ်သးခုကစီၣ်တၢ်မၢလီၤအါမး မ့ၢ်ပှၤတဂၤလၢအဲၣ်တၢ်သးခုကစီၣ်စံၣ်တဲၤတဲလီၤတၢ်အုၣ်က့ၤခီၣ်က့ၤအဂ့ၢ်, မ့ၢ်ယတံၤသကိးတဂၤလၢပမၤသကိးဘၣ်တၢ်အီၤနီၤ. အဃိသတးဒီး တၢ်အဲၣ်တၢ်သးခုကစီၣ်တၢ်မၤတခါန့ၣ် ပဘၣ်ဃ့လၢကစၢ်ယွၤလီၤ. သရၣ်ဖးဒိၣ် D.L. Moody န့ၣ် မၤန့ၢ်သးသမူအပျဲၢ်လၢအကလီကလီဘၣ်န့ၣ်, အဝဲပှၤတူၢ်ကွၢ်အီၤ နမၤတၢ်အံၤဘၣ်မလဲၣ်. အဝဲတဲဝဲဒၣ် သးဃ့ကစၢ်ခရံာ်အတၢ်အဲၣ်တၢ်ကွံအီၤနီၤ. အဝဲတဘျီန့ၣ် သးဟးလၢတၢ်ဆူၣ်ကျါန့ၣ် သးဃ့ကစၢ်ယွၤ, ကစၢ်ယွၤဧၢ, ဟ့ၣ်လီၤယၤတၢ်အဲၣ်တၢ်ကွံလၢယပူၤလၢယကအဲၣ်ဘၣ်သးသမူလၢလီၤမၢ်သ့ၣ်တဖၣ်. ဖဲကစၢ်ယွၤလူလီၤဃာ်လီၤအတၢ်အဲၣ်တၢ်ကွံလၢသးပူၤ သးတဲကစၢ်ယွၤန့ၣ်ဘၣ်လံ, ဖဲန့ၣ် သးတူၢ်တပှဲၤလၢၤဘၣ်. တုၤကစၢ်ယွၤဟ့ၣ်လီၤနၤတၢ်အဲၣ်တၢ်ကွံန့ၣ် နထံၣ်ဘၣ်သးသမူလီၤမၢ်သ့ၣ်တဖၣ် နအိၣ်တကဲဘၣ်, ကစၢ်ထိးဘၣ်နသး, နကလဲၤဆူအအိၣ်လီၤ. ယဲတဘျီန့ၣ် ယလဲၤခိးယတံၤသကိးတဂၤလၢ အ့ယါကၣ်, လၢဝ့ၢ်တကူၣ်န့ၣ် အ့ယါကၣ်, ယလဲၤခိးဖဲန့ၣ် ယသကိးတဂၤဟဲစဲၤခံဂၤ, ဒီးယကွၢ်ပှၤတဂၤန့ၣ် ဟးထီၣ်အလီၢ်လၢ ရ့ၣ်ကီၢ် အ့ယါကၣ်ကစၢၢ်ခိၣ်န့ၣ်, တၢ်ဖီခိၣ်န့ၣ် လၢတၢ်ဖီခိၣ်န့ၣ် ကၣ်ဘီ ကၣ်ဘီ ဟးထီၣ်ဟးလီၤ, ကစၢ်ယွၤထိးဘၣ်ယသးလၢပှၤတကျဲ ယလဲၤတဲတၢ်သးခုကစီၣ်လီၤ, ပှၤန့ၣ်ချုးက့ၤယၤ ယချုးဘၣ်, ယလဲၤထီၣ်ယတဲအီၤ, တံၤသကိး, မ့ၢ်နချုးဧါ, တၢ်ချုးမးလဲၣ်, မ့ၢ်ချုးဝဲန့ၣ် ပကဆ့ၣ်နီၤကတိၤတၢ်လၢသ့ၣ်ခီၣ်ထံးနၤဝဲ တၢ်လၢအ့ယါကၣ်လၢတကပၤလၢ ကိးလၢကိးကဲလါစိၤတကပၤ လၢကိးကဲတကပၤန့ၣ် သ့ၣ်ဖးဒိၣ်တခိၣ်နီၤ, ကိးကိးဖးဒိၣ်, ယပတကိးယပဆ့ၣ်နီၤလၢကိးကိးဖးဒိၣ်, ယတဲပျးတၢ်သးခုကစီၣ် တဘီတဘီတဘီအဝဲတဲယၤ, တၢ်ဘျုးဒိၣ်မးလီၤ. တဲဝဲဒၣ် သးမိၢ်န့ၣ်မ့ၢ် ပယီၤမုၣ်မ့ၢ်နီၤ, ပယီၤမုၣ် Buddhist, သးပၢ်န့ၣ် ပှၤကညီခရံာ်ဖိဝဲဒၣ်, သးအိၣ်လၢတၢ်ဘါခံခါခၢၣ်စးန့ၣ် အဘၢၣ်စၢၤန့ၣ် မ့ၢ်သးကဘၣ်ဘါလၢတခါသးတသ့ၣ်ညါ, အခဲတနံၤညါအံၤ နဟဲတဲယၤတၢ်တခါအံၤအီၤ, ယဆုံးဖြတ်ဘၣ်အံၤ ကစၢ်လီၤမုၢ်တနံၤညါဆူညါန့ၣ် ယကတူၢ်လိာ်ကစၢ်ယ့ၣ်ၡူးခရံာ်လီၤ. တၢ်ယပှၤသးခုအီၤနီၤ, လၢ ကိးကိးခီၣ်ထံးန့ၣ် ပှၤန့ၣ်တူၢ်လိာ်ကစၢ်ယ့ၣ်ၡူးခရံာ်လၢအသးက့ၤလဲၤပူၤလီၤ. တဲနမ့ၢ်မၤန့ၢ်ခရံာ်န့ၣ် နမၤန့ၢ်တၢ်မူထူယိာ်လီၤ. နမ့ၢ်မၤန့ၢ်ခရံာ်န့ၣ် နတၢ်ဒဲးဘးသ့ၣ်တဖၣ်ဘၣ်တၢ်ပျၢ်ကွံာ်အီၤလီၤ. ယပျးလံာ်စီဆှံအဆၢအီၤလီၤ. နမ့ၢ်မၤန့ၢ်ခရံာ်န့ၣ် ကဲနတူၢ်လိာ်ကစၢ်ခရံာ်အဃိန့ၣ် နကဲထီၣ်ကစၢ်ယွၤအဖိခွါတဂၤလီၤ. နတၢ်အိၣ်မူအခီပညီ ယတဲအီၤတဘီဘၣ်တဘီ အဝဲသးခုလီၤ. တဲသရၣ်ဧၢ, မ့ၢ်နဟဲသိၣ်လိပှၤလံာ်စီဆှံ တနွံတဘျီကသ့ဧါ. ယတဲသ့မးလဲၣ်. ဒီးအဝဲဟ့ၣ်ယၤအဟံၣ်အလိပ်စာအီၤ address, ဒီးယလဲၤဒီး ဒ်အဝဲဟ့ၣ်ဝဲအသိးန့ၣ် ယလဲၤယထံၣ်ဘၣ် အဒီပုၢ်ဝဲၢ်အိၣ်သၢဂၤ, ဟဲမၤတၢ်လၢဝ့ၢ်တကူၣ် ဟဲဒိးလဲၤ ဟဲငါဝဲဒၣ် ဒၢးဟံၣ်ဝံတဖျၢၣ်ဆံးဆံးဖိလီၤ. ယလဲၤတဲတၢ်သးခုကစီၣ်ဒီး ကွဲးန့ၢ်ယၤလၢတၢ်ကပိာ်ကပၤတနွံတဘျီ တနွံတဘျီ ယလဲၤဟ့ၣ်တၢ်သိၣ်လိအီၤနီၤ. အဒီပုၢ်ဝဲၢ်သၢဂၤလီၤလီၤန့ၣ် ဒိးဘျၢထံအီၤလၢအပၢ်တၢ်အိၣ်ဖှိၣ် မ့ၢ်တကပၤစ့ၢ်ကီးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ဒ်သရၣ်ဖးဒိၣ် Spurgeon တဲဝဲဒၣ်အသိးန့ၣ် ပစံးလီၤပသးလၢပှၤခရံာ်ဖိန့ၣ် ပဝဲသ့ၣ်တဖၣ်ပကဘၣ်အဲၣ်ဘၣ်သးသမူ ဆိကမိၣ်တၢ်လၢသးသမူသ့ၣ်တဖၣ်အဂီၢ်န့ၣ်လီၤ. တၢ်မၤန့ၢ်က့ၤသးသမူဆူခရံာ်အအိၣ်န့ၣ် အကါဒိၣ်ဒိၣ်မးန့ၣ်လီၤ. တၢ်အံၤန့ၣ်မ့ၢ်တၢ်လၢ တၢ်အံၤမ့ၢ်လၢသးသမူလၢအဒိဒိန့ၢ်ဘၣ်ခရံာ်သ့ၣ်တဖၣ်ကလီၤမၢ်လီၤထူလီၤယိာ်အဃိန့ၣ်လီၤ. အမနုၤအဃိလဲၣ်, သးသမူလၢတမၤန့ၢ်ခရံာ်သ့ၣ်တဖၣ်န့ၣ် ကလီၤမၢ်ဝဲဒၣ်လီၤထူလီၤယိာ်န့ၣ်လီၤ. တံတူး 2, လံာ်တံတူး 2 အဆၢဖိ 11 တုၤလၢ 12 တဲဒၣ်ဒ်အံၤ, 11 တုၤလၢ 12 ဘၣ်နီၤ, အဂ့ၢ်ဒ်အံၤ, ယွၤအဘျုးအဖှိၣ်ဘၣ်ဃးဒီးတၢ်အုၣ်က့ၤခီၣ်က့ၤလၢပှၤကညီခဲလၢာ်အဂီၢ်လီၤ. အိၣ်ဖျါထီၣ်ဝဲဒီး သိၣ်က့ၤသီက့ၤပှၤ လၢပဘၣ်ညိကွံာ်တၢ်တယူးတယီၣ်ဘၣ်ယွၤ, ဒီးတၢ်သးကွံဘၣ်ဃးဒီးဟီၣ်ခိၣ်, ဒီးလၢပဘၣ်အိၣ်ဆိးလၢအအံၤတဃၣ်, အိၣ်ဒီးတၢ်ပာ်သးသပှၢ်ပှၢ်, အိၣ်ဒီးပသူၣ်တီပသးလိၤ, ဒီးတၢ်ယူးယီၣ်ယွၤန့ၣ်လီၤ. အဝဲန့ၣ် စီၤပီလူးတဲဘၣ်စီၤတံတူးလၢ ကဘၣ်မ့ၢ်ပှၤတဂၤလၢသ့ၣ်ညါကစၢ်ယွၤအဘျုးအဖှိၣ်တၢ်အုၣ်က့ၤခီၣ်က့ၤဝံၤဒီး ကဘၣ်သိၣ်က့ၤသီက့ၤပှၤ, ဒီးကဘၣ်တဘၣ်သးကွံဟီၣ်ခိၣ်ဘၣ်. ခဲဟီၣ်ခိၣ်န့ၣ် နသူၣ်ကွံသးကွံအီၤသနာ်က့န့ၣ် နဃုပှၤတနီၤဃုကျိၣ်စ့န့ၣ်အါမး, ပှၤတနီၤသနာ်က့န့ၣ် စ့အီၤစ့စီၣ်မနုၤမးတန့ၢ်အီၤဒီး ယဖးဘၣ် Alexander the Great အဝဲအဂ့ၢ်န့ၣ် ပှၤဝဲန့ၣ်န့ၣ်သံန့ၣ် တချုးသံန့ၣ် အဝဲတဲဘၣ်အပျဲၢ်သ့ၣ်တဖၣ် ယမ့ၢ်သံန့ၣ် မၢကသံၣ်သရၣ်ဖးဒိၣ် စဲးနီၣ်သ့ၣ်တဖၣ် ယီၣ်ယၤန့ၣ် ယီၣ်ယစိာ် အဝဲတဲလၢခံတဘီန့ၣ် ပှၤလၢခိၣ်လီၤယၤသ့ၣ်တဖၣ်န့ၣ် ဖှံလီၤန့ၢ်အီၤယတၢ်ထူးတၢ်တီၤသ့ၣ်တဖၣ်နီၤ, ယကျိၣ်ယစ့, မ်ယထူလွဲ ယတၢ်မျၢ်ထးသံလၢာ်သ့ၣ်တဖၣ်န့ၣ် ဖှံလီၤန့ၢ်အီၤကဲဒၣ်. သၢဘီတဘီန့ၣ် ယစုန့ၣ် ပာ်လၢယခီချၢဃံန့ၣ်ကဲဒၣ်. အခီပညီန့ၣ် သးကဲစီၤမနုၤမးတန့ၢ်ဘၣ်. ဒီးပှၤတဲဘၣ်မနုၤအဃိနမၤမၢကသံၣ်သရၣ်လၢ ကၠီနၤလဲၣ်. ကသံၣ်သရၣ်လၢန့ၣ် တုၤပသံမုၢ်နံၤမုၢ်တနံၤန့ၣ် ကသံၣ်သရၣ်မၤစၢၤပှၤတန့ၢ်လၢၤဘၣ်. အဝဲတဲတၢ်ဂ့ၢ်ဝဲန့ၣ်မ့ၢ်နီၤ. အဃိန့ၣ်ဒီး အဝဲသ့ၣ်တဖၣ်ပအိၣ်မူတစိၢ်တလီၢ်ဝဲန့ၣ် ယဟဲထံၣ်တၢ်မၤအကါဒိၣ်ကတၢၢ်ဒီး ပဘၣ်စိာ်တၢ်သးခုကစီၣ် တသ့ဘၣ်သ့ ပကဘၣ်မၤအါထီၣ်ပှၤမူခိၣ်ဘီမုၢ်သ့ၣ်တဖၣ်လီၤ. ဆိကမိၣ်ကွၢ်ဒီးထံၣ်စိဃီၤပှၤလၢနအဲၣ်အီၤတဂၤကဘၣ်လဲၤတူၢ်တၢ် တၢ်ကိၢ်တၢ်ဂီၤတၢ်နးတၢ်ဖှီၣ်လၢ လရာ်နိၣ်မ့ၣ်အူပူၤတက့ၢ်. ဖဲနမ့ၢ်ဘံၣ်လီၤနမဲာ် နလဲၤဆ့ၣ်နီၤအိၣ်လၢပျီကပၤဧိၤ, မ့တမ့ၢ်ဒီးနကွၢ်စိဃီၤတၢ်ဆူမူခိၣ်, နဆိကမိၣ်ပှၤလၢနအဲၣ်အီၤ နဟံၣ်ဖိဃီဖိ နတံၤသကိးသ့ၣ်တဖၣ် အိၣ်လၢလရာ်အပူၤ နမ့ၢ်ကွၢ်စိဃီၤတၢ်ဝဲန့ၣ် ပှၤလၢကဘၣ်လဲၤတူၢ်တၢ်ဝဲန့ၣ်န့ၣ် ယဲပှၤကၠိဖိဟဲအိၣ်လၢယအိၣ်ဒီးခဲအါမးလီၤ. ပှၤကၠိဖိသ့ၣ်တဖၣ် ပှၤမ့ၣ်အူသ့ၣ်တဖၣ် ယတဲအီၤတုၤဝဲသုမၤန့ၢ်ခရံာ် သုကလဲၤဆူမူခိၣ်ဘီမုၢ်လီၤ. တၢ်ကွၢ်စိဃီၤတၢ်ဆူလရာ်အပူၤ, နမိၢ်နပၢ် နဒီပုၢ်ဒီဝဲၢ်လၢကလဲၤဆူလရာ်အပူၤ, တုၤဝဲသုမၤန့ၢ်တၢ်အုၣ်က့ၤခီၣ်က့ၤ သုဒိးန့ၢ်ခရံာ်အဂီၢ်နီၤ. မ့ၢ် ပတဲဖုမ့ၢ် လၢတဲဒၣ်အဃိ ပဘၣ်ဘါထုကဖၣ် လၢပမိၢ်ပပၢ်သ့ၣ်တဖၣ်အဂီၢ်, ခဲအံၤန့ၣ် အမိၢ်အပၢ်သ့ၣ်တဖၣ်န့ၣ် မ့ၢ်ဘၣ်ဒ်လဲၣ် ရှါဒ်လဲၣ် တသ့ၣ်ညါလၢၤဘၣ်. ဘၣ်မနုၤအဃိလဲၣ်န့ၣ် တၢ်အိၣ်ယံၤလိာ်သးဒီး ကဲတၢ်ဒုးတၢ်ယၤအိၣ်ဒီး လၢရခၢၣ်ကီၢ်တကပၤန့ၣ် cell phone တန့ၢ်လၢၤဘၣ်. တမ့ၢ်ဘၣ်ယိၣ်ဘၣ်ဘှီတၢ်လီၤ. ပသုဘၣ်ဘၣ်ယိၣ်ဘၣ်ဘှီတၢ်လၢတၢ်သမူသ့ၣ်တဖၣ်အဂီၢ်န့ၣ်လီၤ. တၢ်လွံၢ်ဆံတဘီန့ၣ် တၢ်သးခုကစီၣ်တၢ်မၤအံၤန့ၣ် အကါဒိၣ်မး မ့ၢ်လၢကစၢ်ခရံာ် ကဟဲကဒီး 20 စုအဃိန့ၣ်လီၤ. တၢ်ကစၢ်ခရံာ်မ့ၢ်ဟဲလီၤ ဆံဘျီတဘျီ ကသံကွၢ်ပှၤလီၤ. နတဲအိၣ်ဝဲပျၢၤလဲၣ်, နသိလ့ၣ်အိၣ်ဝဲခိၣ်လဲၣ်, နဟံၣ်အိၣ်ဝဲပျၢၤလဲၣ်, တသံကွၢ်တၢ်သ့ၣ်တဖၣ်ဘၣ်. အဝဲကသံကွၢ်ပှၤ နမၤန့ၢ်သးသမူဝဲဖျၢၣ်လဲၣ်. ကစၢ်ခရံာ်တၢ်မၤတၢ်သးခုကစီၣ်အံၤန့ၣ် မ့ၢ်တၢ်လၢအကါဒိၣ်, ဘၣ်မနုၤအဝဲဟဲကဒီး 20 စုလီၤ. ပမ့ၢ်ဖးကွၢ်လၢ 1 သ့းစၤလ့နံ 4:13-18 အပူၤန့ၣ် ကစၢ်ယ့ၣ်ၡူးခရံာ် ကဟဲကဒီးတဘျီ, ဒီးဖဲန့ၣ် ပကဘၣ်တၢ်စိာ်ထီၣ်ဘၣ်ဆူမူကပိာ်လိၤ, မ့ၢ်တၢ်လၢန့ၣ်မ့ၢ်နီၤ. အဝဲမ့ၢ်လၢ ပဝဲသ့ၣ်ပှၤလၢကတဲာ်ကတီၤသးသ့ၣ်တဖၣ်ဒီး ကပာ်ထွဲလၢပကိးလၢ rapture, rapture တၢ်စိာ်ထီၣ်ဘၣ် မူဒံးဘၣ်ဆူမူခိၣ်ဘီမုၢ်. အဃိန့ၣ် မ့ၢ်လၢကစၢ်ခရံာ်ကဟဲလီၤဆံဘျီတဘျီအဃိန့ၣ် ပကဘၣ်စံးဆၢတၢ်လီၤ. ပှၤကိးနီၢ်ဂၤဒဲးကဘၣ်ဟ့ၣ်တၢ်စံးဆၢဆူကစၢ်ယ့ၣ်ၡူးခရံာ်အအိၣ်လီၤ. တၢ်အံၤန့ၣ် ကြၢးထိၣ်ဟူးထိၣ်ဂဲၤပသးလၢပကမၤတၢ်သးခုကစီၣ် တၢ်မၤသပှၢ်ပှၢ်, မ့ၢ်လၢပှၤလၢတမၤန့ၢ်ဘၣ်ခရံာ်သ့ၣ်တဖၣ် ကဒိးဘၣ်တၢ်စံၣ်ညီၣ်အဝဲသ့ၣ်ဆူ နိၣ်မ့ၣ်အူလရာ်အပူၤအဃိန့ၣ်လီၤ. ဒ်သိးပှၤအါဒံအါဂၤကဒိးဘၣ်တၢ်စိာ်ထီၣ်အီၤဆူ မူကပိာ်လိၤ rapture ဃုာ်ဒီးပှၤအဂီၢ်န့ၣ် မ့ၢ်တၢ်လၢအကါဒိၣ်သပှၢ်တၢၢ်န့ၣ်လီၤ. လံာ်မးသဲ 25:14 တုၤလၢ 30 န့ၣ် အဝဲတဲတၢ်ဘၣ်ဃးဒီး ကစၢ်ယ့ၣ်ၡူးခရံာ်ကဟဲဆံဘျီတဘျီအဆၢကတီၢ်န့ၣ် ကဟ့ၣ်ပှၤတၢ်လၢ်သ့ၣ်တဖၣ် မ့ၢ်စရီတဲမ့ၢ် သုမ့ၢ်ဖး နမ့ၢ်သရၣ်အါဘံ နလံာ်စီဆှံမ့ၢ်အိၣ်သးဖးတစဲး လံာ်မးသဲ 25:14 ဒီးဆူညါဝဲဒၣ် ပဖးန့ၣ် 23 ဆၢ ပကသ့ၣ်ညါခီပညီလီၤန့ၣ် လံာ်မးသဲ 25 အဆၢဖိ 14 တုၤလၢ ကၠီယဘၣ်ဖးန့ၢ်နၤ, ယကၠီဃုတဘၣ်ဒံးဘၣ်နီၤ. အဝဲ ပၢ်သရၣ်ဒိၣ် 25 အဆၢဖိ 14 တုၤလၢ 30 ဧါ. သုနၢ်ဟူယကလုၢ်ဧါ. မ့ၢ် ယကဖးန့ၢ်နီၤမ့ၢ်က လံာ်မးသဲ ဆၢဒိၣ် 25 အဆၢဖိ 14 ဒီးဆူညါ. အဂ့ၢ်ဒ်အံၤ, တၢ်မၤအသးဒ်ပှၤတဂၤလၢအလဲၤတၢ်ဆူတခီထံတခီကီၢ်, ဒီးကိးန့ၢ်အကုၢ်အပှၤဒၣ်ဝဲ, ဒီးဟ့ၣ်လီၤအစုလီၢ်ခီၣ်ခိၣ်လၢအစုပူၤလီၤ. ဒီးဟ့ၣ်လီၤဝဲတဂၤလၢစ့ 5 တၤလၣ်, ဒီးတဂၤလၢစ့ 2 တၤလၣ်, ဒီးတဂၤလၢ 1 တၤလၣ်, ဖဲဒၣ်အမၤတၢ်သ့စၢၤစၢၤဒီးလဲၤဆူတခီထံတခီကီၢ်လီၤ. ဒီးတကီၢ်ခါ ပှၤလၢအဒိးန့ၢ်စ့ 5 တၤလၣ်တဂၤန့ၣ် လဲၤကၤတၢ်လၢအီၤဒီး န့ၢ်ဘၣ်အဂၤယဲၢ်တၤလၣ်လီၤ. ဒီးဒ်န့ၣ်အသိး ပှၤလၢအဒိးန့ၢ်ခံတၤလၣ်တဂၤန့ၣ် န့ၢ်ဘၣ်အဂၤခံတၤလၣ်လီၤ. မ့မ့ၢ်ပှၤလၢအဒိးန့ၢ်စ့တတၤလၣ်တဂၤန့ၣ် လဲၤခူၣ်လီၤဟီၣ်ခိၣ်ဒီးပာ်ခူသူၣ်ကွံာ်အကစၢ်အစ့လီၤ. ယံာ်ယံာ်ဒီးကုၢ်တဖၣ်န့ၣ် အကစၢ်ဟဲက့ၤဒီးဟံးန့ၢ်က့ၤအမံၤအသၣ်လီၤ. ဒီးပှၤလၢအဒိးန့ၢ်စ့ယဲၢ်တၤလၣ်တဂၤန့ၣ် ဟဲဃီၤဒီးစိာ်စ့အဂၤယဲၢ်တၤလၣ်ဒီးစံးဝဲဒၣ်, ကစၢ်ဧၢ, နဟ့ၣ်လီၤယၤလၢစ့ယဲၢ်တၤလၣ်ဒီး ကွၢ်ကွၢ်, ယန့ၢ်ဘၣ်အါထီၣ်အဂၤယဲၢ်တၤလၣ်လၢအဖီခိၣ်လံလီၤ. ဒီးအကစၢ်စံးဘၣ်အီၤ, ဘၣ်လံကုၢ်လၢအဂ့ၤဒီးအကလုၢ်တီဧၢ, နအိၣ်လၢတၢ်စှၤအဖီခိၣ်ဒီးနကလုၢ်တီလံ. ယပာ်နၤလၢတၢ်အါအဖီခိၣ်လီၤ. လဲၤနုာ်ဆူနကစၢ်တၢ်သးခုအပူၤတက့ၢ်. ဒီးပှၤလၢအဒိးန့ၢ်စ့ခံတၤလၣ်တဂၤ ဟဲဃီၤစ့ၢ်ကီးဒီးစံးဝဲဒၣ်, ကစၢ်ဧၢ, နဟ့ၣ်လီၤယၤလၢစ့ခံတၤလၣ်ဒီးကွၢ်ကွၢ်, ယန့ၢ်အါထီၣ်အဂၤခံတၤလၣ်လၢအဖီခိၣ်လံလီၤ. ဒီးအကစၢ်စံးဘၣ်အီၤ, ဘၣ်လံကုၢ်လၢအဂ့ၤဒီးအကလုၢ်တီဧၢ, နအိၣ်လၢတၢ်စှၤအဖီခိၣ်ဒီးနကလုၢ်တီလံ. ယပာ်နၤလၢတၢ်အါအဖီခိၣ်လီၤ. လဲၤနုာ်ဆူနကစၢ်တၢ်သးခုပူၤတက့ၢ်. ဒီးပှၤလၢအဒိးန့ၢ်စ့တတၤလၣ်တဂၤန့ၣ် ဟဲဃီၤစ့ၢ်ကီးဝဲဒီးစံးဝဲဒၣ်, ကစၢ်ဧၢ, ယသ့ၣ်ညါနၤလၢနမ့ၢ်ပှၤအကီလီၤ. ဖဲနတဖှံဘၣ်အလီၢ်န့ၣ် နကိးနဲ, ဒီးဖဲနတမၤပြံပြါဘၣ်အလီၢ်န့ၣ် နထၢဖှိၣ်နဲလီၤ. ယပျံၤတၢ်, ဒီးယလဲၤပာ်ခူသူၣ်နစ့တတၤလၣ်လၢဟီၣ်ခိၣ်လာ်လီၤ. ကွၢ်ကွၢ်, နန့ၢ်ဘၣ်က့ၤ နတၢ်ဒၣ်နဲန့ၣ်လီၤ. ဒီးအကစၢ်စံးဆၢတၢ်ဒီးစံးဘၣ်အီၤ, ကုၢ်အအၢဒီးအကၢၣ်တဂၤဧၢ, နသ့ၣ်ညါလၢ ဖဲယတဖှံဘၣ်အလီၢ်န့ၣ် ယကိးယဲ, ဖဲယတမၤပြံပြါဘၣ်အလီၢ်န့ၣ် ယထၢဖှိၣ်ယဲလီၤ. မၤသးဒ်န့ၣ်ဒီး နကြၢးဒုးလိၢ်ယစ့လၢပှၤလိၣ်စ့တဖၣ်ဖဲယဟဲက့ၤန့ၣ် ယကန့ၢ်ဘၣ်က့ၤယတၢ်ဒၣ်ယဲဒီးအအ့ၣ်ထီၣ်လီၤ. မၤသးဒ်န့ၣ်ဒီး ဟံးန့ၢ်က့ၤစ့တတၤလၣ်လၢအီၤ, ဒီးဟ့ၣ်လၢပှၤအိၣ်ဒီးစ့ 10 တၤလၣ်တဂၤတက့ၢ်. အဂ့ၢ်ဒ်အံၤ, တၢ်ကဟ့ၣ်တၢ်လၢကယဲၢ်ပှၤလၢအတၢ်အိၣ်တဂၤလၢ်လၢ်န့ၣ်, ဒီးအတၢ်ကအါလၢကွံာ်ဝဲလီၤ. ဒီးမ့မ့ၢ်ပှၤလၢအတၢ်တအိၣ်ဘၣ်န့ၣ်, တၢ်ကဟံးက့ၤတၢ်လၢအအိၣ်ဝဲဒီးအီၤဒၣ်လဲာ်လီၤ. ပၢ်သရၣ်ဒိၣ်လီၤမးလံဧါ. တၢ်ဘျုးလီၤ. မ့ၢ် မ့ၢ် တၢ်ဘျုးလီၤ မ့ၢ် တၢ်န့ၣ်သ့ၣ်ညါလီၤ. အလီၤ နၢ်ဟူယကလုၢ်ဂၤနၤ. Hello. မ့ၢ်နၢ်ဟူ နၢ်ဟူ နၢ်ဟူ မ့ၢ်နၢ်ဟူ မ့ၢ် OK တၢ်ဘျုးလီၤ. မ့ၢ်ဝဲန့ၣ်ဘၣ်ဃးလၢပှၤပာ်ဒိၣ်န့ၢ်ဘၣ် ယဲၢ်တၤလၣ် ခံတၤလၣ် တတၤလၣ် တၢ်လၢတတၤလၣ်ဒၣ်လဲာ်န့ၣ် ယဒွးကွၢ်န့ၣ် ခဲကိာ်လၢ လၢဝဲပကီၢ်ပယီၤစ့န့ၣ် အကလီၢ် 4000 ဘျဲၣ် လၢကလီၢ် 4000 ဘျဲၣ်ညါ. အဃိန့ၣ်ဒီး တၢ်ဝဲပကစၢ်ဟ့ၣ်ပှၤ တၢ်ခွဲးတၢ်ယာ်တၢ်ဆၢကတီၢ် ဟ့ၣ်ပှၤတၤလၣ် တၢ်သ့တၢ်ဘၣ် တၢ်ဂံၢ်တၢ်ဘါ ကျိၣ်ဖိစ့ဖိ ဒ်ပကြၢးဒိးန့ၢ်ဘၣ်အသိးန့ၣ်ဘၣ်နီၤ. တၢ်ဝဲဒၣ်ပကဘၣ်မၤအါထီၣ်စံးတၢ်န့ၣ် ဘၣ်မၤအါထီၣ်က့ၤသးသမူသ့ၣ်တဖၣ်လၢခဲက့ၤဆူကစၢ်ယွၤအအိၣ်, အန့ၣ်မ့ၢ်ပခွဲးပယာ်လီၤ. Bill Hybels တဲဝဲဒၣ်ဒ်အံၤ, Every heart with Christ a missionary, every heart without Christ our mission field. ပှၤလၢဒိးန့ၢ်ဘၣ်ခရံာ်လၢအသးသမူပူၤကိးနီၢ်ဂၤဒၣ်န့ၣ် ကဘၣ်မ့ၢ်ဝဲဒၣ် missionary, ပှၤလၢစိာ်တၢ်သးခုကစီၣ်လီၤ. မ့မ့ၢ်ပှၤလၢတဒိးန့ၢ်ဘၣ်ခရံာ်လၢအတၢ်အိၣ်မူပူၤသ့ၣ်တဖၣ်န့ၣ် ကဘၣ်မ့ၢ်ပတၢ်သးခုကစီၣ်အပျီလီၤ. ပထံၣ်ဘၣ်လၢ ပှၤအိၣ်အါမးလၢတမၤန့ၢ်ဘၣ်ခရံာ်ဒံးဘၣ်, အဝဲပမၤန့ၢ်ခရံာ်အဃိန့ၣ် ပကဘၣ်ကဲလီၤ missionary သ့ၣ်တဖၣ်န့ၣ်လီၤ. သရၣ်ဖးဒိၣ် Billy Graham အဖိခွါလၢပကိးလၢ Franklin Graham အဝဲတဲဝဲဒၣ် stop and help and people will listen to you. လၢနတၢ်အိၣ်မူတၢ်လဲၤကျဲန့ၣ် နမ့ၢ်ထံၣ်ဘၣ် ပှၤလိၣ်ဘၣ်နတၢ်မၤစၢၤသ့ၣ်တဖၣ် တဘၣ်လဲၤကပာ်အီၤဒံး, အိၣ်ကတီၢ်ဒီးမၤစၢၤအီၤ, နမ့ၢ်အိၣ်ကတီၢ်ဒီးမၤစၢၤအီၤန့ၣ် အဝဲသ့ၣ်တဖၣ် ကဒိကနၣ်တၢ်လၢနတဲသ့ၣ်တဖၣ်န့ၣ်လီၤ. ဝဲပကီၢ်ပယီၤ ဒုးအသ့ၣ်ညါအသိးန့ၣ် ပှၤလိၣ်ဘၣ်တၢ်မၤစၢၤအါမးနီၤ, ပမ့ၢ်လဲၤကပာ်က့ၤကပာ်က့ၤဒီးဝံၤအီၤလီၤ. တံၤသကိးသရၣ်အိၣ်တဂၤ, အဝဲမ့ၢ်လၢသရၣ်ဒိၣ်လဲၢ်ထူ, ပှၤဝဲန့ၣ်န့ၣ် အဝဲထံၣ်ဘၣ်ဝဲဒၣ် လၢဝ့ၢ်တကူၣ်ပူၤကပိာ်ကပၤန့ၣ် ပှၤလဲၤဘီအိၣ်ဟံၣ်လၢ ပတီလၢကၠူကၠီၣ်မံၤန့ၣ်ဟီဒီး ကၠူကၠီၣ်မံၤန့ၣ် ပှၤနီၢ်ဟးလီၤ ပှၤဒ်န့ၣ်ကလဲၤအိၣ်ဖဲလဲၣ် ဘၣ်အီၣ်ဘၣ်အီမ့ၢ်တဘၣ်အီၤ, အဝဲပှၤတဂၤန့ၣ် အဝဲကကိးက့ၤဝဲ ဟ့ၣ်ဝဲတၢ်လီၢ်တၢ်ကျဲလၢကအိၣ်ဝဲဒီး ဒီအီၣ်ဒီအီဝဲဘၣ်နီၤ. ပှၤန့ၣ်မၤဝဲန့ၣ်နီၤ တၢ်မၤဝဲ အဃိသတးဒီးပှၤဒိကနၣ်တၢ်စံးတၢ်ကတိၤဒံးလၢၤဘၣ်. အဃိန့ၣ် သရၣ်ဖးဒိၣ် Billy Graham အဖိခွါ Franklin Graham တၢ်ကတိၤဝဲန့ၣ် လၢပတၢ်အိၣ်မူတၢ်လဲၤဝဲပူၤ မ့ၢ်ထံၣ်ဝဲပှၤကိးဘၣ်ခဲ တဘၣ်လဲၤကပာ်အီၤ နမ့ၢ်တလဲၤကပာ်အီၤ နမ့ၢ်မၤစၢၤအီၤန့ၣ် အဝဲကဒိကနၣ်တၢ်လၢနတဲသ့ၣ်တဖၣ်လီၤ. ယဲယလဲၤလၢရခၢၣ်ကီၢ်တဘျီ ယတိၢ်နီၣ် ပှၤမဲာ်ဘျီၣ် ပှၤမဲာ်ဘျီၣ်တဂၤန့ၣ် ယတဲအီၤ မ်ဟဲလီၤဆူဝ့ၢ်တကူၣ် ပကွဲးန့ၢ်နမ့ၢ်တၢ်ချံ သရၣ်ဧၢ ယတိၢ်တအိၣ်ဘၣ် ပကကျဲၤန့ၢ်နၤ ယတဲအီၤ ဒီးအဝဲပကတဲလၢအဖုၣ်န့ၣ် ဟဲလီၤလၢ ဟံၣ်ဖိဃီဖိ ဆှၢအီၤမးနီၤ. ပှၤဝဲန့ၣ်ဟဲတုၤလၢပအိၣ်ဒီး ယသရၣ်မုၣ်လဲၤပျးအီၤလၢ ကသံၣ်သရၣ်ဒီးပှၤကွၢ်မဲာ်သးချံန့ၣ် ပှၤမ့ၢ်ကွဲးန့ၣ်န့ၢ်အီၤ ထံခီလီၢ်လီၢ်ပှၤကွဲးန့ၢ်အီၤ. ပကတဲလၢအဖုၣ်န့ၣ် အဝဲအမဲာ်ချံကပီၤလီၤက့ၤလီၤ. မဲာ်ချံကပီၤလီၤ ပှၤကတၢ်စ့ဘၣ်အံၤ တုၤမ့ၢ်လဲၤတီၢ်လိာ်သးလၢ စစ်တွေကါဖီခိၣ်န့ၣ် တၢ်ထီၣ်လၢစစ်တွေကါဖီခိၣ် တၢ်စ့တုၤ တၢ်ကဘၣ်စံးလီၤဖဲလဲၣ်ဖဲလဲၣ် တၢ်သ့ၣ်ညါလီၤ. ပှၤန့ၣ် အမဲာ်ချံတထံၣ်တၢ်အိၣ် 6 နံၣ် အဝဲလၢခံ ခီဖျိလၢအမဲာ်ကပီၤလီၤ ပမၤစၢၤဘၣ်ဒ်န့ၣ်အဃိန့ၣ် အဝဲကဲလီၤက့ၤပှၤစူၢ်က့ၤနာ်က့ၤတၢ်တဂၤ ဒ်န့ၣ်အသိးန့ၣ် ယလဲၤလၢ ဖိသူၣ်ဒီးသဝီတဖျၢၣ် ယလဲၤလၢဖိသူၣ်ဒီး ကိးလၢ စလ့စူၣ် စလ့စူၣ်ဝဲန့ၣ်န့ၣ် ယလဲၤထံၣ်ဘၣ် မူပှၢ်အံၤတဂၤ အဝဲအမဲာ်သးချံစးတထံၣ်တၢ်အိၣ်အနံၤတဖၣ်အနံၣ်လံ. အဟံၣ်ဖိဃီဖိအဝၤန့ၣ် ဘၣ်ဖီ မ့ၢ်အဖိခွါလဲၤလီၤထူစံာ်ဘၣ်နီၤ. အဖိခွါလဲၤလီၤထူစံာ် အဝဲအိၣ်လၢဟံၣ် တမၤတၢ်နီတမံၤ မၤတဘၣ်အီၤ ဖီမ့ၢ်အီၤဒီးတဘၣ်အီၤ တၢ်န့ၣ်မဲာ်သးချံမၤတထံၣ်တၢ်န့ၣ် ဒီးဘၣ်လၢယဲယလဲၤလၢသိ ခဝ့ၡၢၣ်အသိလ့ၣ်ဒီး ယကကိးက့ၤအီၤဆူယဟံၣ်ဒီး ယမူပှၢ်ယံၤဝဲန့ၣ် ပကွဲးက့ၤန့ၢ်အမဲာ်သးချံအီၤထံၣ်က့ၤတၢ် ကဲလီၤက့ၤပှၤခရံာ်ဖိအဟံၣ်ဖိဃီဖိခဲလၢာ်ခဲဆ့ မၤကန့ၣ် ပလဲၤဟ့ၣ်တၢ်သိၣ်လိလၢဖိသူၣ်ဒီးသဝီန့ၣ် အဝဲအဝၤဟဲထီၣ်နီၤ အဝဲဒၣ်တံၤလံ. အဝၤတဲယၤသရၣ်ဧၢ ယမ့ၢ်ထံၣ်နၤအီၤ ယသ့ၣ်နီၣ်ယမါလီၤ. ယမါ နမၤဂ့ၤမၤစၢၤအဃိသတး အဝဲကဲလီၤအမဲာ်သးချံထံၣ် ပဟံၣ်ဖိဃီဖိခဲလၢာ် ပကဲထီၣ်ဘၣ်က့ၤ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်လီၤ. အဃိသတးဒီး ပဝဲပတၢ်ခွဲးတၢ်ယာ်အိၣ်လၢပဂီၢ် ဖဲပလဲၤတပူၤလၢ်လၢ်န့ၣ် ပမ့ၢ်ထံၣ်ဘၣ်ပှၤ လိၣ်ဘၣ်ပတၢ်မၤစၢၤဒီး တဘၣ်လဲၤကပာ်အီၤန့ၣ် မၤစၢၤအီၤ အဝဲ ကဒိကနၣ်နတၢ်စံၣ်တဲၤတဲလီၤသ့ၣ်တဖၣ်န့ၣ်လီၤ. ပဝဲပှၤကညီဘျၢထံခဝ့ၡၢၣ် ပတၢ်မၤတၢ်သးခုကစီၣ်အကျဲကူၣ်နၢၤ ကျဲကူၣ်နၢၤစံးတၢ်န့ၣ် strategy ဘၣ် strategy ပဝဲပှၤကညီဘျၢထံခဝ့ၡၢၣ် ပမၤတၢ်သးခုကစီၣ်အကျဲကူၣ်နၢၤ strategy န့ၣ် မ့ၢ်ဝဲ တၢ်သးခုကစီၣ်လၢပှဲၤကိးကပၤဒဲး holistic mission န့ၣ်လီၤ. ပဝဲပကီၢ်ပယီၤဘျၢထံခဝ့ၡၢၣ် မ့ၢ်ပှၤကညီဘျၢထံခဝ့ၡၢၣ် ပမၤတၢ်သးခုကစီၣ်န့ၣ် တမ့ၢ်ထဲပစံၣ်တဲၤတဲလီၤတၢ်ဘၣ်. ပမၤအီၤလၢ ကစၢ်ခရံာ်အကျဲအဂီၢ်နီၤ, တမ့ၢ်ထဲ preaching, teaching ဘၣ်, healing ပမၤအီၤလီၤ. တၢ်မၤဘျါက့ၤပှၤဆူးပှၤဆါသ့ၣ်တဖၣ် အလီၤမ့ၢ်လၢဆှၢလၢတၢ်ဆါဟံၣ်ဒီးဆှၢ, ဒီးပဘၣ်မၤဂ့ၤမၤစၢၤပှၤဖှီၣ်ဖိယာ်ဖိ, ပှၤဖိသၣ်အိၣ်လၢတအိၣ်ကၠိသ့ၣ်တဖၣ်, တအိၣ်ဘၣ်ကၠိသ့ၣ်တဖၣ် ပဆှၢအီၤလၢကၠိ, ပမၤဒ်န့ၣ်ဘၣ်နီၤ. ခီဖျိလၢပမၤ holistic mission တၢ်သးခုကစီၣ်လၢပှဲၤကိးကပၤဒဲးအဃိန့ၣ် ပထံၣ်ဘၣ်လၢ တၢ်သးခုကစီၣ်အကျဲကပိၤတခါန့ၣ် ပမၤန့ၢ်မၤနၢၤဘၣ်, ဒီးပပျးပလီၣ်ဖျါထီၣ်ဘၣ်ကစၢ်ခရံာ်တၢ်အဲၣ်တၢ်ကွံသ့ၣ်တဖၣ်အဂီၢ်နီၤ. အဃိပထံၣ်လၢတၢ်မၤတၢ်သးခုကစီၣ်အကျဲကပိၤ method အိၣ်ဝဲဒၣ်အါမးဘၣ်ဆၣ် တၢ်သးခုကစီၣ်အကျဲကပိၤလၢအတုၤလီၤတီၤလီၤကတၢၢ်န့ၣ်မ့ၢ်ဝဲဒၣ် တၢ်လဲၤသူၣ်လီၤတၢ်အိၣ်ဖှိၣ် church planting န့ၣ်လီၤ. တၢ်လဲၤသူၣ်လီၤတၢ်အိၣ်ဖှိၣ်အသီန့ၣ် ယဲထံၣ်လၢမ့ၢ် the most effective method in doing mission work ဘၣ်နီၤ. လၢပမၤတၢ်သးခုကစီၣ်န့ၣ် တၢ်လဲၤသူၣ်လီၤတၢ်အိၣ်ဖှိၣ် အဃိခဲအံၤန့ၣ် ပဒီပုၢ်ဝဲၢ်လၢ TKBC Thailand ဘၣ်နီၤ. ဘၣ်ကန့ၣ် ယလဲၤဟ့ၣ်တၢ်သိၣ်လိလၢ Thailand Kanchanaburi ဒီးသရၣ်သမါသ့ၣ်တဖၣ် ကိးသရၣ်သမါဒီးဟဲထီၣ်ထံၣ်ယၤ တဲသရၣ်ဧၢ, လၢခံတဘျီနမ့ၢ်ဟဲပဲာ်ဒီးလၢနကသိၣ်လိပှၤ ဘၣ်ဃးလၢ holistic mission ဘၣ်နီၤ, တၢ်လဲၤသူၣ်လီၤတၢ်အိၣ်ဖှိၣ်အဂ့ၢ်အကျိၤသ့ၣ်တဖၣ်. အဃိခဲလါ October န့ၣ် အဝဲသ့ၣ်ကကွဲးယၤလၢယကဘၣ်လဲၤကဒီးတဘျီလီၤ. ပကလဲၤဟ့ၣ်ဘၣ်ဃးလၢ တၢ်လဲၤသူၣ်လီၤတၢ်အိၣ်ဖှိၣ်အသီ ပကဘၣ်သူၣ်လီၤဒ်လဲၣ်. ယၤန့ၣ်တၢ်ဂ့ၢ်လၢယကွဲးအီၤလီၤ. ယမၤနီၢ်ကီၢ်လီၤ. လၢယနီၢ်ကစၢ်ဒၣ်နဲ ဒီးယတံၤသကိးသ့ၣ်တဖၣ် ပမၤသကိးဘၣ်နီၤ. အဃိသတးဒီး တၢ်လၢနကသိၣ်လိတၢ်သနာ်က့န့ၣ် န practical မ့ၢ်အိၣ်မးလီၤနီၤ. တၢ်လၢခီဖျိမ့ၢ်တအိၣ် နမ့ၢ်တမၤလၢနနီၢ်ကစၢ် နသိၣ်လိတၢ်ဘၣ်တနၢ်ပၢၢ်, နမ့ၢ်မၤလၢနနီၢ်ကစၢ်ဒၣ်နဲဘၣ်လီၤ. အဃိသတးဒီး ယအဲၣ်ဒိးလၢပကသ့ၣ်နီၣ်လၢခံကတၢၢ်န့ၣ် ယအဲၣ်ဒိးတဲဒံးဘၣ်နီၤ. တၢ်လဲၤမၤတၢ်သးခုကစီၣ်န့ၣ် ပကဘၣ်သ့ၣ်နီၣ်ထီၣ်ဒီး P သၢဖျၢၣ်, ကိလၤဝါတၢ်ကတိၤ P သၢဖျၢၣ်, P တဖျၢၣ်န့ၣ် မ့ၢ်ဝဲဒၣ် proclamation. တၢ်လၢတၢ်ကတိၤ proclamation န့ၣ် မ့ၢ်တၢ်ဒုးဃုထီၣ်သါထီၣ်တၢ်သးခုကစီၣ် ပဘၣ်စံၣ်တဲၤတဲလီၤလီၤ. ကစၢ်ခရံာ်မၢပှၤလၢစံၣ်တဲၤတဲလီၤ, ပှၤ proclaim, ပှၤ proclaim ဝဲဒၣ်ကစၢ်ယွၤ တၢ်ကူကစီၣ်ဝဲ ပှၤမ့ၢ်တနၢ်ဟူန့ၣ် ပှၤတၢ်ကနၣ်ဒ်လဲၣ်, ပှၤကဘၣ်နၢ်ဟူအီၤနီၤ, ပဘၣ်တဲအီၤရှဲရှဲဖိလီၤ တၢ်ကူကစီၣ်ဝဲန့ၣ်, တလိၣ်လၢပလဲၤတဲဒီး မ်ကတိၤဆါပှၤတၢ်ဘူၣ်တၢ်ဘါဘၣ် တလိၣ်ဘၣ်, ပလဲၤတဲတၢ်ကစၢ်ယ့ၣ်ၡူးခရံာ်အဂ့ၢ်လီၤ. ခံဘီတဘီ P ခံဖျၢၣ်တဖျၢၣ်မ့ၢ်ဝဲဒၣ် presence, presence အီၤန့ၣ် နဘၣ်လဲၤအိၣ်လၢအသိးအကျါအီၤနီၤ. နလဲၤဒုးနဲၣ်တၢ်ဂီၤမူန့ၣ် လဲၤစံၣ်တဲၤတဲလီၤတၢ် နနီၤလီၤန့ၢ်လံာ်နီၤလီၤဖိသ့ၣ်တဖၣ်ဝံၤ နဟဲက့ၤဒ် ဟါမၢ်လၢာ်လီၤ. အဝဲန့ၣ်နဘၣ် စီၤပီလူးန့ၣ် မၤတၢ်သးခုကစီၣ်အနီၢ်ကစၢ်ဒၣ်ဝဲ လဲၤစံၣ်တဲၤတဲလီၤတၢ်ဝံၤဆှၢလီၤ စီၤတံတူာ်ဒီး စီၤစံလၤဒီး စီၤတံၤမသ့းသ့ၣ်တဖၣ် မတၤသ့ၣ်တဖၣ်န့ၣ် ဒီးအဝဲနီၢ်ကစၢ်ဒၣ်ဝဲ လဲၤအိၣ်ဝဲအီၤလီၤ. စံၣ်တဲၤတဲလီၤတၢ်အီၤလီၤ, ကွဲးလီၤလံာ်အီၤလီၤ. ဘၣ်န့ၣ်မၤဝဲဒၣ် presence ဘၣ်. အဝဲတၢ်လဲၤအိၣ်လဲၤဆိးကွံာ်ဒီးပှၤလၢပမၤတၢ်သးခုကစီၣ်သ့ၣ်တဖၣ်အကျါ, အဝဲတၢ်ပမၤတၢ်သးခုကစီၣ်န့ၣ် ပဘၣ်ပျဲလီၤပျၢ်လီၤ ပလဲၤလၢပနီၢ်ကစၢ်မ့ၢ်တသ့အီၤန့ၣ်ဘၣ် ပဘၣ်ပျဲလီၤပျၢ်လီၤပှၤလၢလဲၤအိၣ်ဖဲန့ၣ်သ့ၣ်တဖၣ် ပကဘၣ်ဃုန့ၢ်အီၤ တၢ်မၤစၢၤသ့ၣ်တဖၣ်အီၤလီၤ. အဝဲသ့ၣ်မ့ၢ်ကဆၢထၢၣ်ဒ်လဲၣ် ကဘၣ်အီၣ်ဘၣ်အီ ဟံၣ်ဖိဃီဖိဒီးအဖိဒီးကအိၣ်ဘၣ်ကၠိအဂီၢ် တသ့ဘၣ်မၤစၢၤလီၤ. တၢ်လဲၤအိၣ်လဲၤဆိးကွံာ်ဒီးပှၤလၢပမၤတၢ်သးခုကစီၣ်သ့ၣ်တဖၣ်အကျါန့ၣ်လီၤ. ဒီး P သၢဖျၢၣ်တဖျၢၣ်မ့ၢ်ဝဲဒၣ် persuasion, တၢ်လၢတၢ်ကတိၤ persuasion န့ၣ်မ့ၢ်ဒၣ် တၢ်မၢန့ၢ်ဆီၣ်ခံသဆၣ်ထီၣ်ပှၤလၢပတဲအီၤသ့ၣ်တဖၣ် တၢ်သးခုကစီၣ်န့ၣ် ပဘၣ်မၢန့ၢ်ဆီၣ်ခံအီၤလီၤ. နမ့ၢ်တမၢန့ၢ်ဆီၣ်ခံအီၤန့ၣ် အဝဲ မဲာ်ဆှး မ့တမ့ၢ်ဒီး တမံၤမံၤအီၤလီၤ. အဝဲန့ၣ် ယမၤတၢ်လၢကီၢ်ပသံၣ်မီမးအခါန့ၣ် ဒ်ကီၢ်နဲၣ်ရွဲၣ်အသိးန့ၣ် သရၣ်မုၣ်တလါစ့တူၣ်တဂၤ, သရၣ်မုၣ်တလါ ဖုစၢ်ဘါတူၣ်အဖိမုၣ်ထီၣ်, သရၣ်မုၣ်တလါစ့တူၣ်န့ၣ် အဝဲဆါလံာ် လၢပဝဲလီၢ်ဘၣ်နီၤ, ဆါလံာ်ဆါလဲၢ်, ဒီးအဝဲတဲကီၢ်နဲၣ်ရွဲၣ်ဧၢ, နဲနဝၤသနာ်တဲတၢ်သးခုကစီၣ်အဃိန့ၣ် လၢယဟံၣ်ကပၤခဲန့ၣ် သ့ၣ်ခိၣ်ဟဲတုၤနၤလဲၣ်, သ့ၣ်ခိၣ်လၢဟံၣ်ဖိဃီဖိတမ့ၢ်ပှၤခရံာ်ဖိနီတဂၤဘၣ်. အတၢ်ယကဟဲတဲတၢ်သးခုကစီၣ်အံၤဒီး ယလဲၤတဲတၢ်သးခုကစီၣ်ဒီး သ့ၣ်ခိၣ်ဒီမါအဆံးအါန့ၣ် အိၣ်ဒီးအမိၢ်တဂၤ, အမိၢ်သးပှၢ်တဂၤ, သ့ၣ်ခိၣ်ဒီမါအဆံးအါန့ၣ် တဲသရၣ်ဧၢ, ဂီၤဖဲတုၤလၢဝ့ၢ်ပသံၣ် ပထံၣ်ထဲပှၤခရံာ်ဖိ, အဃိသတးဒီး ပမ့ၢ်ကဲထီၣ်ပှၤခရံာ်ဖိန့ၣ် မ့ၢ်ပဖိကအိၣ်ဧါကဲ, ပစီဆှံစီခီအိၣ်လံ 3 နံၣ် 4 နံၣ်လံ ပဖိတအိၣ်ဘၣ်, ဒီးကစၢ်ယွၤမၤတၢ်သ့လီၤ. ဒီးပတဲလၢဖုၣ်န့ၣ် ဒီမါအဆံးအါန့ၣ် အဲၣ်ဒိးဒိးဘျၢထံနၤ, ဆိၣ်ဂ့ၤနၤကစၢ်ယ့ၣ်ၡူးခရံာ်, ယဲတဲကစၢ်ယ့ၣ်ၡူးခရံာ်ဂ့ၤဒီး အဝဲသ့ၣ်မ့ၢ်တူၢ်လိာ်ကစၢ်ယ့ၣ်ၡူးခရံာ်ဒီးဒိးဘျၢထံဒီး ဖုသရၣ်ဒိၣ်ဟၢထီၣ်ဖီဝ့ၢ်ဖဲန့ၣ်အခါန့ၣ် ကီၢ်နဲၣ်ရွဲၣ် သးပှၢ်အီၤ, ယဲယမ့ၢ်ကီၢ်နဲၣ်ရွဲၣ်စၢၤ, ဖုသရၣ်ဒိၣ်ဟၢထီၣ်ဖီဝ့ၢ် တၢ်ဘျၢက့ၤအီၤဒီးတၢ်ဖျီက့ၤအီၤ, တယံာ်ဘၣ်န့ၣ် ပှၤဆံးအါန့ၣ် အဖိအိၣ်, သးခုဒိၣ်မးလီၤ. အဖိဝဲန့ၣ်န့ၣ် မၤန့ၢ်အမါလၢပှၤလၢ်ဖိတၢ်ဖိမုၣ်တဂၤဒီး အကဲလဲၤအိၣ်လၢ Australia ဘၣ်, လၢဝ့ၢ် Melbourne, ယမ့ၢ်လဲၤတုၤလၢဝ့ၢ် Melbourne န့ၣ် ယလဲၤမံသကိးတနၤ, ယလဲၤအီၣ်လဲၤအီလၢအဝဲသ့ၣ်မ့ၢ်ဟံၣ်ဃီနီၤ, အဝဲန့ၣ်န့ၣ် ကစၢ်မၤတၢ်သ့လီၤဒၣ်, သ့ၣ်ခိၣ်ဝဲန့ၣ်အမိၢ်ဝဲန့ၣ် သ့ၣ်ခိၣ်ထိၡ့, သ့ၣ်ခိၣ်ထိၡ့အမိၢ်ဝဲန့ၣ် တနာ်ဒံးဝဲန့ၣ် အဝဲတဲဒၣ်သရၣ်ဧၢ ယဖိယလံၤမ့ၢ်နာ်ကနၣ်ဒၣ်ဝဲ ယဲဒ် ယတနၢ်ပၢၢ်, ယသးပှၢ်အံၤအဃိန့ၣ် ကါတဒိၣ်ဒိၣ်ဘၣ်. ယတဲအီၤဖံဧၢ နသးပှၢ်အဃိန့ၣ် အကါဒိၣ် နကသံဘူးလီၤအံၤ, လၢပှၤကစၢၢ်ခိၣ်ဝဲ နဘၣ်ကတိၤတၢ်လိၤလိၤလီၤ, နကသံဘူးလီၤအံၤအဃိန့ၣ် နဘၣ်နာ်ကစၢ်ယ့ၣ်ၡူးခရံာ်လီၤ. လဲၤဆူလရာ်ပူၤဧါ, လရာ်တလဲၤဝဲဒၣ်, အဃိန့ၣ် ကျဲဝဲတဘိလၢနကဘၣ်နာ်ကစၢ်ခရံာ်လီၤ. ဒီးယဟ့ၣ်သဆၣ်လီၤအခံ ယဟဲက့ၤ ယဘါထုကဖၣ်တၢ်လၢအဂီၢ်, ယလဲၤ ယသဆၣ်လီၤအခံအါဘျီအါဘျီဒီး ဖံမုၢ်ပှၢ်ယဲန့ၣ် လၢယဘျၢထံအီၤန့ၣ်, ဘျၢထံတဝီ တဂီၤယလဲၤဘၣ်လၢကိၣ်သၣ်ဘျုးသရိာ်န့ၣ်, ပှၤသးစၢ်ဖိသ့ၣ်တဖၣ်ကဘျၢထံအဂၤအိၣ် 20 ဘျဲၣ်, ယကွၢ်လၢပှၤကျါန့ၣ် ပှၤအခိၣ်ဝါဝါအိၣ်တဂၤန့ၣ်, ယကွၢ်တၢ်မုၢ်တၢ်နီၢ်န့ၣ်အိၣ်ဒၣ်ဖံမၢလၢာ်, အိ ဖံမၢလၢာ်ကဘျၢထံလီၤ, သးခုဒိၣ်မးလီၤ. အဃိန့ၣ် အဝဲန့ၣ်န့ၣ်မ့ၢ်တၢ်သးခုတခါလၢပမၤန့ၢ်က့ၤသးသမူဆူကစၢ်ခရံာ်အဂီၢ်လီၤ. ပဘၣ်တဲတၢ်သးခုကစီၣ်လီၤ, ပဘၣ်လဲၤဟ့ၣ်ဆူၣ်ဒီးသဆၣ်လီၤခံလီၤ. အဝဲန့ၣ်ယတဲခဲ P သၢဖျၢၣ်န့ၣ် ပဘၣ် proclaim, proclamation, presence, ပကဘၣ်လဲၤအိၣ်လၢအသိးအကျါလီၤ. ဒီးပကဘၣ်သဆၣ်ဒီးအဝဲသ့ၣ်ဘၣ်ခံန့ၣ်လီၤ. တၢ်လၢစိာ်တၢ်သးခုကစီၣ်မ့တမ့ၢ်ပှၤလၢကလဲၤတူၢ်လိာ်တၢ်အိၣ်ဖှိၣ်အသီတဂၤ ကဘၣ်အိၣ်ဒီးတၢ်အရူၢ်အသဲး ဒ်လၢလာ်အသိးန့ၣ်လီၤ. ယကတဲတဘီဘၣ်တဘီဒီး တၢ်စူးကွဲးနီၣ်ဃာ်လံာ်စီဆှံအဆၢအီၤနီၤ. တၢတဘီန့ၣ် ကဘၣ်မၤလီၤတံၢ်လီၤမံက့ၤတၢ်ဒိးန့ၢ်တၢ်ဟ့ၣ်ခီၣ်က့ၤလီၤ. တၢ်န့ၣ်ပတဲလၢ assurance of salvation နီၤ. ကဘၣ်မၤလီၤတံၢ် ပှၤလၢကလဲၤမၤတၢ်သးခုကစီၣ် ကလဲၤတူၢ်လိာ်တၢ်အိၣ်ဖှိၣ်အသီတဂၤန့ၣ် ပကဘၣ် တၢတဘီန့ၣ်ကဘၣ် မၤလီၤတံၢ်လီၤမံက့ၤအတၢ်ဒိးန့ၢ်တၢ်ဟ့ၣ်ခီၣ်က့ၤ. 1 ယိၤဟၣ် 5 ဆၢဖိ 11 တုၤလၢ 13 န့ၣ် ကစၢ်ယွၤဟ့ၣ်လီၤပှၤလၢတၢ်မူအထူအယိာ်လီၤ. တၢ်မူအထူအယိာ်ဝဲန့ၣ်အိၣ်လၢကစၢ်ခရံာ်အပူၤလီၤ. ပှၤလၢမၤန့ၢ်ခရံာ်သ့ၣ်တဖၣ်န့ၣ် ဒိးန့ၢ်ဘၣ်တၢ်မူအထူအယိာ်လီၤ. ပှၤလၢတမၤန့ၢ်ဖိခွါသ့ၣ်တဖၣ်န့ၣ် တဒိးန့ၢ်ဘၣ်တၢ်မူအထူအယိာ်ဘၣ်. အဃိတၢတဘီန့ၣ် ပှၤကဘၣ်မၤလီၤတံၢ်လၢ ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. ဆူဖိတဘိန့ၣ် ကဘၣ်မ့ၢ်ပှၤလၢအဘါထုကဖၣ်တၢ်တုၤလီၤတီၤလီၤလီၤ. လံာ်မးသဲ 6 ဆၢဖိ 6 န့ၣ် ကစၢ်ခရံာ်သိၣ်လိပှၤလၢပကဘၣ်ဃ့ဘါထုကဖၣ်တၢ် တုၤလီၤတီၤလီၤ. ဘါထုကဖၣ်တၢ်တမ့ၢ်လၢပှၤကညီအမဲာ်ညါဘၣ်. ပကဘၣ်ကးတံာ်ဃာ်ပပဲတြီဘၣ်ဘါထုကဖၣ်ဂ့ၤ. ကစၢ်ခရံာ် သုမ့ၢ်ဘါထုကဖၣ်တၢ်န့ၣ် လဲၤနုာ်အီၤလၢသုဒၢးပူၤ, ကးတံာ်ဃာ်သုပဲတြီဘါထုကဖၣ်တၢ်. ဝံယံးရမံယၤ 33 ဆၢဖိ 3 န့ၣ် ဘါထုကဖၣ်တၢ်တုၤလီၤတီၤလီၤ ဒ်ပကိးထီၣ်ယွၤန့ၣ် ကစၢ်တဲသးကစံးဆၢပှၤလီၤ. တၢ်အဒိၣ်အထီ ကဒုးနဲၣ်ပှၤတၢ်အဒိၣ်အထီ တၢ်လီၤလးလၢပတသ့ၣ်ညါသ့ၣ်တဖၣ်ဒၣ်လဲာ်. အဃိန့ၣ် ဖဲပကျဲးစၢးမၤတၢ်န့ၣ် ပမၤတၢ်လီၤ. အဃိဒီးပမ့ၢ်ဘါထုကဖၣ်န့ၣ် ကစၢ်ယွၤကမၤတၢ်လီၤ. ပှၤတၢ်ကွဲးတၢ်လၢ Daily Bread အပူၤယဖးန့ၣ် တဲဝဲဒၣ် when we work, we work. When we pray, God works. ပမ့ၢ်ဘါထုကဖၣ်တၢ်န့ၣ် ကစၢ်ယွၤကမၤတၢ်လီၤ. အဝဲန့ၣ်န့ၣ်မ့ၢ်တၢ်တခါလၢယလဲၤခီဖျိဘၣ်ဒီး ယဂံၢ်ယဘါဖးဒိၣ်တခါလီၤ. ဘၣ်ဘါထုကဖၣ်လီၤ. သၢဘီတဘီန့ၣ် ကဘၣ်မ့ၢ်ပှၤလၢကဲထီၣ်လံာ်စီဆှံအပှၤကၠိဖိတဂၤ, မၤလိနၢ်ပၢၢ်နာ်ဒီးအိၣ်မူထွဲအီၤထီဘိလီၤ. ပကဘၣ်မၤလိလံာ်စီဆှံတကးဒံးဘၣ် ပကဘၣ်ကဲလီၤလံာ်စီဆှံကၠိဖိနီၤ. ပှၤတနီၤနီၤန့ၣ် နၢၤလံာ်စီဆှံ လံာ်စီဆှံတနၢၤက့ၤအီၤလၢၤဘၣ်. ပှၤမ့ၢ်ပှၤသ့ၣ်တဖၣ်လၢလံာ်စီဆှံနၢၤဘၣ်အီၤနီၤ. ပဖးပနၢ်ပၢၢ်လံာ်စီဆှံအမျိုးမျိုး လံာ်စီဆှံတနၢၤက့ၤဘၣ် ပကဘၣ်မ့ၢ်ကၠိဖိလီၤ. ပမ့ၢ်လံာ်စီဆှံအပှၤကၠိဖိ လၢဒိကနၣ်လံာ်စီဆှံတၢ် စံးထီၣ်ပတြၢၤ 119 ဆၢဖိ 11 ဆၢဖိ 105, စံးထီၣ်ပတြၢၤ 119 ဆၢဖိ 11 လၢ ဆၢဖိ 105 အဂီၢ်နီၤ. အန့ၣ်ပကဘၣ်မ့ၢ်ပှၤလၢပိာ်ထွဲလံာ်စီဆှံတၢ်သိၣ်လိသ့ၣ်တဖၣ်န့ၣ်လီၤ. လွံၢ်ဘီတဘီန့ၣ် ကဘၣ်မ့ၢ်ပှၤလၢအဲၣ်ဘၣ်သးသမူလၢလီၤမၢ်သ့ၣ်တဖၣ် ဒုးဃုက့ၤအီၤလီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢအဲၣ်ဘၣ်သးသမူလၢလီၤမၢ်သ့ၣ်တဖၣ် ပှၤဒုးဃုက့ၤအီၤလီၤ. လံာ်လူၤကၣ် 19 ဆၢဖိ 10, လံာ်လူၤကၣ် 19 ဆၢဖိ 10 န့ၣ် ကစၢ်ခရံာ်တဲဒၣ် ပှၤကညီဖိခွါဟဲလၢဟီၣ်ခိၣ်ချၢ လၢကဃုသးသမူလၢလီၤမၢ်သ့ၣ်တဖၣ်ဒီး အုၣ်က့ၤခီၣ်က့ၤအီၤလီၤ. လံာ်မးသဲ 9 ဆၢဖိ 35 တုၤလၢ 38 န့ၣ် ပဝဲကစၢ်ယ့ၣ်ၡူးခရံာ် ဟဲအိၣ်မူလၢဟီၣ်ခိၣ်ချၢအခါန့ၣ် အဝဲဟးလၢခူကိၢ်ဝ့ၢ်ကိးဒူကိးသဝီ, စံၣ်တဲၤတဲလီၤတၢ်သးခုကစီၣ် သိၣ်လိသီလိတၢ် မၤဘျါက့ၤပှၤဆူးပှၤဆါသ့ၣ်တဖၣ်, လံာ်စီဆှံအဆၢဝဲန့ၣ် ယဘၣ်သူၣ်ဘၣ်သးဒိၣ်မးလီၤ. အဝဲလံာ်မးသဲ 9 ဆၢဖိ 35, 38 မးနီၤ. ယဲၢ်ဘီတဘီန့ၣ် ကဘၣ်မ့ၢ်ပှၤလၢဆီၣ်လီၤအသး ဒီးသူၣ်စူၤသးစူၤတဂၤလီၤ. ကဘၣ်မ့ၢ်ပှၤတဂၤလၢဆီၣ်လီၤ တၢ်လၢနမၤတၢ်သးခုကစီၣ် နပာ်ထီၣ်ထီသးတန့ၢ်, နဘၣ်ဆီၣ်လီၤနသး ဒီးပဘၣ်မ့ၢ်ပှၤလၢဝံသးစူၤတၢ်, လံာ်မၤတၢ် 8 အဆၢဖိ 26 တုၤလၢ 40, လံာ်မၤတၢ် 8 အဆၢဖိ 26 တုၤလၢ 40 န့ၣ် အဝဲစီၤဖံလံးပူး အဝဲဆီၣ်လီၤအသး, ပှၤအဲၣ်သ့ၣ်အီၤပာ်နီၢ်ပာ်မုာ် ပှၤပၢၢ်စ့ဒၣ်န့ၣ် အဝဲလဲၤဆီၣ်လီၤအသးအီၤနီၤ, လဲၤဃ့ကညးဝဲဒၣ် အဝဲကတဲပၠးကစၢ်ယ့ၣ်ၡူးခရံာ်အဂီၢ်န့ၣ်, အတၢ်ကိးထီၣ်လၢတၢ်ဖီခိၣ်မး အဝဲထီၣ်လီၤ, အထီၣ်လၢကသ့ၣ်လ့ၣ်ကဟၣ်ဖီခိၣ်မး ဟးလီၤဒီးတဲတဆီတဆီန့ၣ် ပဒိၣ်ဖးဒိၣ်ဝဲန့ၣ် ဘျၢထံလီၤ မ့ၢ်တဲနီၤ. အဃိန့ၣ် တၢ်မၤတၢ်သးခုကစီၣ်န့ၣ် ဘၣ်ဆီၣ်လီၤနသး. ဃုဘီတဘီန့ၣ် ကဘၣ်မ့ၢ်ပှၤလၢဒိးပၢအသးလၢတၢ်စီဆှံထီဘိ, ဟးဆှဲးတၢ်ဒဲးဘးအကလုာ်ကလုာ်လီၤ. တၢ်လၢနမၤတၢ်သးခုကစီၣ်န့ၣ် နကဘၣ်မ့ၢ်ပှၤတဂၤလၢ ဒိးပၢနသးလၢတၢ်စီဆှံ ဒီး ပဲတၢ်စီဆှံ ပၢနၤတဘူၣ်ယိၣ်ဃီ ပှၤဟးဆှဲးတၢ်အၢတၢ်သီအကလုာ်ကလုာ်လီၤ. လံာ်မၤတၢ် 1 ဆၢဖိ 8, လံာ်အ့းဖ့းစူး 5 ဆၢဖိ 18, လံာ်မၤတၢ် 1 ဆၢဖိ 8, လံာ်အ့းဖ့းစူး 5 ဆၢဖိ 18. နီၢ်နီၢ်န့ၣ်ဒီး တဘျီညါန့ၣ် ယဲယသးကမၤလၢ PowerPoint ဝဲဒၣ်မ့ၢ်နီၤ, PowerPoint မ့ၢ်အိၣ်န့ၣ်ဒီး တကထံၣ်ဘၣ်တဘီတဘီတဘီ, ဒီးပတၢ်ဆၢကတီၢ်န့ၣ် ယတဲပျးသရၣ်အါဘံ, ပကမၤလၢ PowerPoint အဝဲတဲဒၣ် အဝဲမၤတဘၣ်ကစီၣ် ယဲယမၤတဘၣ်ကစီၣ်ဘၣ်. တၢ်န့ၣ် ပမၤမ့ၢ်ဘၣ်ဒီး ပကထံၣ်လီၤဘၣ်တဘီတဘီဒီး ကကဲဘျုးအါန့ၢ်ဒံးဘၣ်နီၤ. အကတၢၢ်တဘီန့ၣ် ကဘၣ်မ့ၢ်ပှၤလၢတအဲၣ်ကျိၣ်အဲၣ်စ့ဘၣ်, ဒီးတအဲၣ်ဟီၣ်ခိၣ်တဂၤဘၣ်. တၢ်လၢတၢ်အဲၣ်ကျိၣ်အဲၣ်စ့ တၢ်အဲၣ်ဟီၣ်ခိၣ်န့ၣ် နမၤတၢ်သးခုကစီၣ်တသ့န့ၣ်, ပှၤလၢအဲၣ်ဟီၣ်ခိၣ်န့ၣ် ကစၢ်ခရံာ်အတၢ်အဲၣ်တၢ်ကွံတအိၣ်လၢအပူၤ, ကစၢ်ခရံာ်တၢ်အဲၣ်တၢ်ကွံမ့ၢ်တအိၣ်လၢနပူၤန့ၣ် နမၤတၢ်သးခုကစီၣ်ကသ့ဧါ. တၢ်လၢနမၤတၢ်သးခုကစီၣ် နလိၣ်ဘၣ်တၢ်အဲၣ်တၢ်ကွံဒီးတၢ်စိတၢ်ကမီၤ. ကစၢ်ယွၤန့ၣ် တမၤလၢပှဲၤသပၢၤလၢဘၣ်အၢသ့ၣ်တဖၣ်, သပၢၤလၢဘၣ်အၢတဖျၢၣ်န့ၣ် တမၤပှဲၤအီၤလၢအတၢ်အဲၣ်တၢ်ကွံဒီးအစိကမီၤနီတဘျီဘၣ်. အဃိန့ၣ် နမ့ၢ်အဲၣ်ဒိးကဲထီၣ်ပှၤလၢမၤတၢ်သးခုကစီၣ်တုၤလီၤတီၤလီၤတဂၤန့ၣ် နပှၤမၤကဆှီ နနီၢ်ခိနီၢ်သးအီၤနီၤ. 1 ယိၤဟၣ် 2 ဆၢဖိ 15 တုၤလၢ 17, 1 ယိၤဟၣ် 2 ဆၢဖိ 15 တုၤလၢ 17 န့ၣ် အဝဲန့ၣ်မ့ၢ်ဝဲဒၣ် တၢ်မၢဖိစီၤယိၤဟၣ်တဲဘၣ်ပှၤလၢ ပှၤလၢအဲၣ်ဟီၣ်ခိၣ်သ့ၣ်တဖၣ်န့ၣ် ကစၢ်ယွၤအတၢ်အဲၣ်တအိၣ်လၢအပူၤဘၣ်. မ့ၢ်ပှၤလၢမၤဖဲတၢ်ဘၣ်ယွၤအသးသ့ၣ်တဖၣ်န့ၣ် ကအိၣ်ဃုာ်ဒီးကစၢ်ယွၤလီၤထူလီၤယိာ်န့ၣ်လီၤ. ကဘၣ်မ့ၢ်ပှၤလၢတအဲၣ်ကျိၣ်အဲၣ်စ့ဘၣ် တအဲၣ်ဟီၣ်ခိၣ်တဂၤန့ၣ်လီၤ. ဖဲမုၢ်တဂီၤညါဒီး ယဟ့ၣ်ခီယနီၣ်ထဲလီၤ. မ့ၢ်ပှၤပလီၢ်ဆ့ၣ်နီၤ ဟ့ၣ်တၢ်ဆၢကတီၢ်လၢတၢ်သံကွၢ်သံဒိးဒံးဧါ. တၢ်ဆၢကတီၢ်အိၣ်တုၤလၢ ကတုၤလၢပှဲၤနၣ်ရံၣ်, တနၣ်ရံၣ်ဒ်ဘၣ်နီၤ, ယဟ့ၣ် lecture ဒ်ကဲတနၣ်ရံၣ်ပှဲၤလီၤ. ဃၣ်ဃၣ် တနၣ်ရံၣ်ဃၣ်ဃၣ်. မ့ၢ်တၢ်ဘျုးလီၤ. တၢ်ခါန့ၣ် ပကလဲၤကဒါက့ၤတၢ်သံကွၢ်စံးဆၢဝဲနီၤ. ပၢ်ဒိၣ်လၢခံဒီး အအိၣ်တီၢ် ပဆဲးမၤလၢခံ သ့အီၤလီၤ. တၢ်န့ၣ်တလါတဘျီ, နမ့ၢ်ချုးလၢခံတလါလၢ်လၢ်န့ၣ် နဆဲးမၤကတၢၢ်န့ၢ်ဝဲ, ပလံာ်တဘ့ၣ်လၢ နသိၣ်လိန့ၢ်ဝဲလၢ ယီၤကံ တလၢာ်ဒံးဘၣ်အဃိသတးန့ၣ် မ့ၢ်သ့လၢခံတဂီၤန့ၣ် နမၤကတၢၢ်န့ၢ်ဝဲနီၤ. သ့မး သ့မး သ့မး. ပကဆဲးလၢခံတလါဝဲနီၤ. မ့ၢ် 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 မ့ၢ်. မ့မ့ၢ်ကါန့ၣ် တၢ်သံကွၢ်စံး